ဟ့ၣ်ဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလိၤမုၢ်လီၤစိ, ဟ့ၣ်ဃာ်, ဟ့ၣ်ဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်, လၢတၢ်စီဆှံတၢ်တီလိၤမုၢ်လီၤစိ, ကိးမုၢ်နံၤ. ပမ့ၢ်ယွၤအပှၤစီဆှံ လၢခရံာ်ပှ့ၤက့ၤလၢအသွံၣ် လၢတၢ်အိၣ်ဒၣ်န့ၣ်လၢ မၤကဆှီနီၢ်ခိနီၢ်သး လၢပှၤခဲလၢာ်အိၣ်ဖျဲၣ်လီၤဆီ ထဲဆံဆဲးသီ မၤစီဆှံအသး ယွၤတၢ်ဆိၣ်ဂ့ၤကပာ်ထီၣ်ထီ အဆၢတဆံဒိၣ်န့ၢ်ခဲလၢာ်, အဆၢတဆံဒိၣ်န့ၢ်ခဲလၢာ်. ဆၢဆၢကတီၢ်တၢ်လံၤအံၤ, ယွၤလိၣ်ဘၣ်ပှၤလဲၤဒီးအီၤ, ဟံးဃာ်တၢ်နံၤလၢအသီ လၢယွၤကဟ့ၣ်တၢ်ဆိၣ်ဂ့ၤ, မ့ၢ်ဒိကနၣ်ယွၤအကလုၢ်, အမ့ၢ်ဟီၣ်ခိၣ်စီၤပၤအကလုၢ်, ပလီၤစၢ်ယွၤလၢပမဲာ်ညါ, တၢ်လဲၤဆူညါအိၣ်ဝဲတပၢၢ်, လဲၤနုာ်ယွဲၢ်ဃၢလၢယွၤအဂီၢ်. ပှၤဒိးယွၤကိးနံၤလဲၣ်တၢ်ဒိးယွၤ, အိၣ်မူတီတီလၢတၢ်စီတၢ်ဆှံ, တၢ်တီတၢ်လိၤပာ်ပှၤတကလုာ်, လၢတၢ်တီထီမ့ၢ်ယွၤပှၤကလုာ်, အိၣ်မူဟံးဃာ်ယွၤလုၢ်ယွၤထါ, လၢဆၢလၢကျဲဆူတၢ်မုာ်ထူယိာ်, ကိးနံၤသိးထီယွၤမ့ၢ်ပစုကဝဲၤ, လၢလၢတၢ်နီၢ်ပှၤ, လၢယွၤနီၢ်ပှၤကညီအမဲာ်ညါ, လၢတၢ်အိၣ်မူကဲထီၣ်ဂဲၤဒိၣ်ဂ့ၤ, ပှၤလၢထံခရံာ်အိၣ်လၢနပူၤ, ပှၤလၢထံခရံာ်အိၣ်လၢနပူၤ, အိၣ်မူဟံးဃာ်ယွၤလုၢ်ယွၤထါ, လၢဆၢလၢကျဲဆူတၢ်မုာ်ထူယိာ်, ကိးနံၤသိးထီယွၤမ့ၢ်ပစုကဝဲၤ, လၢပသးမူတၢ်လဲၤ, လၢအဂ့ၤကတၢၢ်. စးထီၣ်နမုၢ်နံၤ လဲၤဒီးယွၤကိးနံၤ, နတၢ်ထွဲတလီၤဃံၤ ကျဲတကမၣ်, မုၢ်န့ၣ်စီဆှံ တီတီလိၤလိၤ. မူခိၣ်ကလူးဒီးစံရၤဖးသ့ၣ်တဖၣ် တီလီၤလၢကစၢ်ယွၤအမဲာ်ညါ, ဒီးစံးဝဲဒၣ်စီဆှံ စီဆှံ စီဆှံအသိးန့ၣ်, ပဝဲလၢမ့ၢ်ကစၢ်စုတၢ်ဘၣ်တ့ လၢကစၢ်ယွၤတ့ပှၤလၢအစုဒီးယွၤအသးအိၣ်လၢပပူၤသ့ၣ်တဖၣ်န့ၣ်, တချုးဒံးလၢပဟံးစုကွၢ်မဲာ်လိာ်ပသး, တချုးဒံးလၢပမၤဒံးတၢ် ကတိၤဒံးတၢ်အဂၤဘၣ်ဒီး ပကဟ့ၣ်တၢ်လၤကပီၤလၢပကစၢ်ယွၤခီဖျိလၢတၢ်ဆၢဂ့ၤအီၤလၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ကိးဂၤဒဲး, လၢတၢ်မုာ်မုာ်နါဆၢ လၢတၢ်သူၣ်အိၣ်သးအိၣ် လၢတၢ်သူၣ်ပိၢ်သးဝးကိးဂၤဒဲးန့ၣ်တက့ၢ်. တၢ်ခံးသၢ နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, ဖးထီၣ်ဝဲဒၣ် လံာ်စီဆှံတတီၤ, ဒီးပဝဲသ့ၣ်ကိးဂၤဒဲး ပကဆၢဂ့ၤဆၢဝါလိာ်ပသး လၢကစၢ်အကလုၢ်ကထါ, ဒီးဘါထုကဖၣ် ဃ့ကညးလၢပပဒိၣ်မုၢ်သရၣ်မုၣ်လၢခိၣ်မူအဝဲဒၣ်ကဟဲအိးထီၣ်န့ၢ်ပှၤလၢတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဖးထီၣ်လံာ်စီဆှံတတီၤန့ၣ်လီၤ. ကလီးစဲ မၤသးဒ်န့ၣ်ဒီး ကလီးစဲအဆၢဒိၣ် 3 အဆၢဖိ 12, မၤသးဒ်န့ၣ်ဒီး ဒ်ပှၤလၢယွၤဃုထၢအီၤ, ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်, ကူထီၣ်သိးထီၣ်တၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, တၢ်ဝံသးစူၤသ့ၣ်တဖၣ်တက့ၢ်. ဃ့ဘါထုကဖၣ်ကွဲမုာ်ယွၤ, ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဆိၣ်ဂ့ၤပှၤ လၢဃုနံၤဃုသီကတီၢ်ပူၤ နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကအီၣ်ဘၣ်အီဘၣ် ပကဖံးဘၣ်မၤဘၣ်အဂီၢ်န့ၣ်လီၤ. ဒီးနွံသီတသီ ဒ်သိးလၢပကပာ်စီဆှံထီၣ်က့ၤပသးလၢနဂီၢ်ထံးမဲာ်ညါအဂီၢ်လီၤ. အဃိသတးန့ၣ်ဒီး တၢ်ဘျုးဒိၣ်မးလီၤ. မ့ၢ်နာ်က့ဒီတနၤညါ နဖုၣ်မံပှၤ ပမံဘၣ်မုာ်မုာ်ခုၣ်ခုၣ် ပပၢၢ်ထီၣ်လၢဂီၤ ပချုးန့ၢ်ဘၣ်မုၢ်နံၤဃုလါတနံၤအဃိ သးခုဒီးစံးဘျုးဘၣ်က့ၤ ကစၢ်သးဘိယွၤအဘျုးဖးဒိၣ်မးန့ၣ်လီၤ. မုၢ်ဂီၤကတီၢ်နၣ်ရံၣ်အံၤ နဟ့ၣ်ပှၤတၢ်ခွဲးတၢ်ယာ် လၢဂၢၢ်ထၢၣ်သၢတၢ်ဘူၣ်တၢ်ဘါ ပဟဲဒီးပပာ်ဖှိၣ်ထီၣ်သကိးပသး ဒ်သိးလၢပကရ့လိာ်မုာ်လိာ်သကိးပသးဒီးကစၢ်ယွၤလၢမုၢ်ဂီၤကတီၢ်နၣ်ရံၣ်လီၤ. ပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤကတီၢ်နၣ်ရံၣ်အံၤ ပကွဲမုာ်နၤလၢနကဟဲလီၤအိၣ်ဒီးပှၤ ပတၢ်ဘူၣ်ထီၣ်ဘါထီၣ်အခီၣ်ထံးခၢၣ်သးကတၢၢ်ကလဲၤဝဲသးအဂ့ၤဘၣ်ဘၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး မုၢ်ဂီၤကတီၢ်နၣ်ရံၣ်အံၤ နကလုၢ်နကထါလၢကသီၣ်ထီၣ် ကမ့ၢ်တၢ်လုၢ်နၢမူလၢထီၣ်ဘးဆူနအိၣ်, နဖိမုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, နကဘိၣ်ဘံအီၤလၢနသးမုာ်စီဆှံ အတၢ်စံးတၢ်ကတိၤတဘီလၢ်လၢ် ကမ့ၢ်တၢ်ဟဲခီဖျိသးလၢကစၢ် သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး တၢ်သူၣ်ဝံၣ်သးဆၢ တၢ်ဃ့သူၣ်ကံၢ်ကညးခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢကစၢ် ဒီးကမ့ၢ်စ့ၢ်ကီးတၢ်လုၢ်လၢနၢမူထီၣ်ဘးဆူကစၢ်သးဘိယွၤအအိၣ်, ဟဲလီၤစိာ်န့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်ဂီၤကတီၢ်နၣ်ရံၣ်အံၤ ပဝဲဒၣ်နဖိမုၣ်ဖိခွါလၢဘူၣ်ထီၣ်ဘါထီၣ်နၤကိးဒံနီၢ်ဂၤဒဲး ပဟဲဆူတၢ်လုၢ်ဟံၣ်ပူၤ, ဒီးဒ်သိးလၢပကဟဲဒီးဘူၣ်ထီၣ်ဘါထီၣ်နၤအဂီၢ်န့ၣ်လီၤ. နကဒုးပူၤဖျဲးပှၤဒီးတၢ်ဆိကမိၣ်ဒ်ဝ့ၢ်ဒ်ဂီၤ, နကဒုးပူၤဖျဲးစ့ၢ်ကီးပှၤဒီးတၢ်မံခ့မံသပ့ၤအကလုာ်ကလုာ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး internet connection သ့ၣ်တဖၣ် ကဘၣ်လီၢ်ဘၣ်စးဝဲဒၣ်, ဒီးစဲးဖီကဟၣ်သ့ၣ်တဖၣ် ကဘၣ်လီၢ်ဘၣ်စးဝဲဒၣ် သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ဆၢကတီၢ်လၢအလီၤတဲာ်ပဒိးပၢလီၤလၢနစုပူၤန့ၣ်လီၤ. လၢခရံာ်မံၤအဃိ ဃ့ကစၢ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကွဲမုာ်ဘၣ် ဖိမုၣ်ဖိခွါ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢသူၣ်ဝံၣ်သးဆၢတၢ် ဒီးစံးထီၣ်ပတြၢၤကစၢ်ယွၤ လၢတဂီၤညါအံၤ ပတၢ်သးဝံၣ်တုၤဝဲဒၣ် 133 န့ၣ်လီၤ. လၢပသးဝံၣ်အါအကျါဒ်တဘၣ် ဘၣ်ဆၣ်တမ့ၢ်ပသ့ၣ်ကီးလၢအကီပသ့ၣ်ကီးဘၣ် အဃိပဝဲသ့ၣ်တဖၣ် ပကစံးထီၣ်ပတြၢၤသကိးကစၢ်ယွၤ ပကသးဝံၣ်သကိး လၢတၢ်သးတဖျၢၣ်ဃီ အသီ 133 သးစီဆှံ Come Holy Spirit, come and mine ပဝဲသ့ၣ်တဖၣ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢတၢ်သူၣ်အိၣ်သးအိၣ် လၢတၢ်သးဒီဖျၢၣ်န့ၣ်တက့ၢ်. အမိၢ်ကဆှၢပှၤ ပဝဲဒၣ်သၢဆၢ, မ့ၢ်ထံၣ်ပကသးစံးထီၣ်ပတြၢၤသကိးယွၤသၢဆၢလၢာ်န့ၣ်လီၤ. စံးဘျုးဘၣ်မိၢ်, ဒီးပစံးဘျုးဘၣ် ယွၤပှၤမုၣ်, ဒီးပစံးဘျုးဘၣ်ပပုၢ်သရၣ်မုၣ်သ့ၣ်တဖၣ် လၢတနံၤအံၤ ဒီးကြိၣ်မဲဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢ တၢ်သးဝံၣ်အသီ 133 ယနာ်လၢပသးဝံၣ်အီၤဒ်စှၤလီၤ. ဘၣ်ဆၣ်တၢ်သးဝံၣ် မ့ၢ်တၢ်လၢပဘၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်အသီအသီသ့ၣ်တဖၣ်အဃိန့ၣ် တနံၤညါအံၤ စံးဘျုးဘၣ်ပှၤကိးဂၤဒဲးန့ၣ်လီၤ. တနံၤညါအံၤပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢအိၣ်ဘှံးနံၤကိးမုၢ်ဒဲးအနွံန့ၣ် အဝဲသ့ၣ် လဲၤသကိးတၢ် မၤသကိးတၢ်ဒီးပှၤလၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးတနံၤညါအံၤပအိၣ်ဒီး ပုၢ်ဒ့မုၣ်သရၣ်မုၣ်စၢဆၢဖီ လၢတနံၤညါအံၤ ကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ အဃိပသးခုဒီးပစံးဘျုးဘၣ်ကစၢ်ယွၤ လၢကတဲာ်ကတီၤန့ၢ်ပှၤကစၢ်ကလုၢ်ကထါခီဖျိဖိမုၣ်သရၣ်မုၣ်အံၤ, နံၤညါအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပုၢ်ဒ့မုၣ်သရၣ်မုၣ်စၢဆၢဖီလၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, လၢပကဟံးန့ၢ်သးတၢ်ဂံၢ်တၢ်ဘါလၢကတိၤတၢ်ဒီးပှၤလီၤဆီဒၣ်တၢ် လၢတနံၤညါအံၤ ပိာ်မုၣ်အမုၢ်နံၤန့ၣ်တက့ၢ်. ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤန့ၣ်လီၤ. အဆိန့ၣ် ပစံးဘျုးကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကရ့လိာ်မုာ်လိာ်ပသး ဒီးဘူၣ်သကိးဘါသကိး, ဒီးမၤဘၣ်ဒံးအတၢ်ဖံးတၢ်မၤလၢတၢ်သးခုကစီၣ်အဃိ ပစံးဘျုးကစၢ်ဒိၣ်မးန့ၣ်လီၤ. ဒီးပစံးဘျုးကစၢ်လၢ တနံၤညါအံၤန့ၣ် ဒိးချုးန့ၢ်ကဒီးပှၤ ပခိၣ်ဆၢပိာ်မုၣ်ဝဲၤကျိၤအမုၢ်နံၤ, ဒီးပရ့လိာ်မုာ်လိာ်ဘၣ်ပသး ဘူၣ်သကိးဘါသကိးအဃိ ပစံးဘျုးကစၢ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပဆၢဂ့ၤဆၢဝါဘၣ် ခိၣ်ဆၢပိာ်မုၣ်ဝဲၤကျိၤ ပှၤမၤသကိးတၢ် စးထီၣ်လၢခိၣ်နၢ် တုၤလၢပှၤမၤသကိးတၢ်အဆံးတဂၤ, ဃုာ်ဒီးပခိၣ်ဆၢပိာ်မုၣ်ဝဲၤကျိၤ ပိာ်မုၣ်ပိာ်မၢၤကိးဂၤဒဲး မ်ယွၤတၢ်ဆိၣ်ဂ့ၤကလီၤဘၣ်လၢသုလိၤထူထူတီတီန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. ဒီးတဂီၤညါအံၤ လံာ်စီဆှံလၢပက့ၤဂ့ၢ်ဘါလိာ်ပသးန့ၣ် ဖျါဖဲလံာ်တၢ်ကတိၤဒိအဆၢဒိၣ် 14 အဆၢဖိ 1, လံာ်တၢ်ကတိၤဒိအဆၢဒိၣ် 14 အဆၢဖိ 1, ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်အဟံၣ်လီၤ. မ့မ့ၢ်ပှၤဟးဂီၤဖိန့ၣ် မၤလီၤပှီၢ်အီၤလၢအစုလီၤ. ပှၤကွဲးတၢ်တၢ်ကတိၤဖိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပကတဲလၢစှၤဘီန့ၣ်လီၤ. တဲဝဲဒၣ်လၢပိာ်မုၣ်တဂၤန့ၣ် အဂံၢ်အဘါအိၣ်ဝဲဒၣ်လၢအပျ့ၤလီၤ. ပိာ်မုၣ်တဂၤန့ၣ် အဂံၢ်အဘါအိၣ်ဝဲဒၣ်လၢအပျ့ၤဒီး ခံခါတခါန့ၣ် ပိာ်မုၣ်လၢအလဲၤလၢညါန့ၣ် ပှၤပိာ်အခံတစှၤဘၣ်. ပိာ်မုၣ်လၢအလဲၤလၢညါန့ၣ် ပှၤပိာ်အခံတစှၤဘၣ်. ဒီးအသီတခါန့ၣ်တဲဒၣ် ပမ့ၢ်အဲၣ်ဒိးတၢ်ဟ့ၣ်ကူၣ်ဟ့ၣ်ဖးတၢ်ကတိၤန့ၣ်န့ၣ် ပကဘၣ်ဃ့ဝဲဒၣ်အတၢ်ဟ့ၣ်ကူၣ်လၢပိာ်ခွါ, ဘၣ်ဆၣ်ပမ့ၢ်အဲၣ်ဒိးလၢတၢ်မၤကဝံၤန့ၣ် ပကဘၣ်မၢဒၣ်ပိာ်မုၣ်န့ၣ်လီၤ. ဒီးတဂီၤအံၤန့ၣ်န့ၣ်လၢတၢ်ဟ့ၣ်ဘၣ်လိာ်ပသးန့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် ပိာ်မုၣ်ပိာ်မၢၤ အိၣ်ဝဲဒၣ်အါမးလၢပဖးဒီးပနၢ်ဟူတ့ၢ်လံ, ပသ့ၣ်ညါတ့ၢ်လံ, ဒီးပဒိးန့ၢ်တ့ၢ်လံတၢ်ဂံၢ်တၢ်ဘါလၢအဝဲသ့ၣ်အအိၣ်လံ. ဒီးတဂီၤအံၤန့ၣ်န့ၣ် ပကဟ့ၣ်ခီဟ့ၣ်နီၤလိာ်ပသးလၢ ပိာ်မုၣ်ခံဂၤအဂ့ၢ်လၢလံာ်စီဆှံပူၤန့ၣ်လီၤ. ပှၤတၢတဂၤန့ၣ်န့ၣ် ပှၤၡူန့ၣ်မုၣ်, ပှၤၡူန့ၣ်မုၣ်, အဝဲအဂ့ၢ်ဖျါဖဲလံာ်ခံစီၤပၤအဆၢဒိၣ် 4 အဆၢဖိ 8 ဒီးပမ့ၢ်ဖးဆူညါန့ၣ် ပကထံၣ်ဘၣ်အဝဲအဂ့ၢ်လၢလၢပှဲၤပှဲၤန့ၣ်လီၤ. အဝဲမ့ၢ်ပိာ်မုၣ်တဂၤလၢအထူးအတီၤ, မ့ၢ်ပှၤတူၢ်ဒိၣ်ကီၢ်ဒိၣ်, ဒီးအဝဲ ဖဲဝံအ့လံၡါ ဟးထီၣ်လီၤတဘျီလၢ်လၢ်န့ၣ် အဝဲတူၢ်လိာ်ဝဲဒၣ်, တူၢ်လိာ်ဝဲဒၣ် ကီၢ်အိၣ်သကိးဝဲဒၣ်, ဒီးအဝဲပာ်သူၣ်ပာ်သးဝဲဒၣ် ဒီးသ့ၣ်ညါဒၣ်လၢပှၤတဂၤအံၤန့ၣ် မ့ၢ်ဝဲဒၣ်ကစၢ်ယွၤအပှၤကညီလီၤန့ၣ်န့ၣ် အဝဲတဲဘၣ်အဝၤလၢ ပကဘှီထီၣ်န့ၢ်အီၤအဟံၣ်အဒၢးဖိတဖျၢၣ် လီၤလီၤဆီဆီ, ဒီးအဝဲတၢၣ်ပီၣ်ဒီးအဝၤဒီးဘှီထီၣ်ဝဲဒၣ်, ဒီးပာ်ဝဲဒၣ်အလီၢ်မံခးအစီၢ်နီၤခိၣ်မ့ၣ်အူဒၢ, ဒီးဖဲဝံဟဲတဘျီလၢ်လၢ်န့ၣ် အိၣ်ကဒုဝဲဒၣ်လၢအဟံၣ်ဖဲန့ၣ်လီၤ. ဒီးတၢ်စံးဝဲဒၣ်လၢဝံန့ၣ်န့ၣ် ကွၢ်ဝဲဒၣ် ပိာ်မုၣ်တဂၤအံၤ, ဒီးအဝဲကိးဝဲအခ့အပှၤဒီးတဲဝဲဒၣ်, နသးသံကွၢ်, ပိာ်မုၣ်တဂၤအံၤန့ၣ်န့ၣ် အဝဲမၤဘျုးမၤဖှိၣ်ပှၤလၢတၢ်ဂ့ၢ်အါမံၤလံ. အဃိသတးန့ၣ် ပဘၣ်မၤဆၢက့ၤအီၤတၢ်မနုၤအိၣ်လဲၣ်. မ့ၢ်အဝဲအဲၣ်ဒိးလဲၤလၢစီၤပၤအိၣ်အိၣ်ဧါ, မ့ၢ်အဲၣ်ဒိးလဲၤလၢသုးခိၣ်အိၣ်လၢ သးဘၣ်ကတိၤတၢ်လၢအဂီၢ်အိၣ်ဧါ. ဖဲန့ၣ်န့ၣ် ၡူန့ၣ်မုၣ်တဲဆၢလၢသးအိၣ်လၢသးပှၤကလုာ်အကျါန့ၣ် တၢ်ဘၣ်လီၢ်ဘၣ်စးခဲလၢာ်လီၤ. ဖဲန့ၣ်န့ၣ် ဝံန့ၣ်တသးမံဘၣ်ဒီးသံကွၢ်ကဒီး မ့ၢ်တၢ်လၢအလိၣ်ဒီးပိာ်မုၣ်န့ၣ် အိၣ်မတၤလဲၣ်, အိၣ်တၢ်မနုၤလဲၣ်. ဖဲန့ၣ်န့ၣ် အခ့အပှၤတဲလၢအဝဲန့ၣ်အဖိတအိၣ်ဘၣ်. ဖဲန့ၣ်န့ၣ် ဝံန့ၣ်ကိးဝဲဒၣ်ပိာ်မုၣ်ဒီးတဲဝဲဒၣ်, လီၢ်ခံတနံၣ် တၢ်ဆၢကတီၢ်ဒ်အံၤန့ၣ် နကစိာ်ဘၣ်နဖိခွါလီၤ. ဖဲန့ၣ်န့ၣ် ပိာ်မုၣ်န့ၣ် ပမ့ၢ်တဲန့ၣ်တနာ်ဝဲဒၣ်ဘၣ်, ဒီးတဲဒၣ် နမ့ၢ်ယွၤအပှၤကညီလီၤ, သးတအဲၣ်ဒိးလၢနကလီသးဘၣ်န့ၣ်, ဒီး လံာ်စီဆှံပာ်ဖျါဝဲဒၣ် ဒ်ဝံတဲအသိး တၢ်ဆၢကတီၢ်တုၤဃီန့ၣ် အဝဲဒိးန့ၢ်ဘၣ်ဝဲဒၣ်အဖိခွါလီၤ. ဒီးလၢစှၤနံၣ်အလီၢ်ခံ အဖိခွါဒိၣ်ထီၣ်တဆီဘၣ်တဆီဒီး ဟးသ့အဆၢကတီၢ်န့ၣ် လဲၤပိာ်ဝဲဒၣ်အပၢ်ခံလၢ စံာ်ပျီပူၤ, ဒီးအဝဲကွၢ်ထီၣ်အပၢ်မဲာ်ဘီ တဲဒၣ် ယခိၣ် ယခိၣ်. ဖဲန့ၣ်န့ၣ် အပၢ်မၢဘၣ်ကဆှၢက့ၤဝဲဒၣ်အဖိသၣ်အံၤလၢအမိၢ်အိၣ်, ဒီးတုၤလၢအက့ၤတုၤလၢအမိၢ်အိၣ်လၢမုၢ်ထူၣ်အဆၢကတီၢ်န့ၣ် ဖိသၣ်အံၤသံဝဲလီၤ. ဖဲန့ၣ်န့ၣ် ၡူန့ၣ်မုၣ်န့ၣ် အဝဲဟံးထီၣ်အဖိဒီးပာ်ထီၣ်ဝဲဒၣ်လၢ ဝံအဒၢးပူၤ. ဖဲန့ၣ်န့ၣ် လဲၤလၢအဝၤအိၣ်ဒီးတဲဒၣ် ဟ့ၣ်သးလၢ အဖိသၣ်ခွါတဂၤဒီး ကသ့ၣ်ယီၤတဒု သးလဲၤလၢဝံအိၣ်လၢကစၢၢ်ကၤမ့လးလီၤ. ဖဲန့ၣ်န့ၣ် အဝၤတြီအီၤလီၤ. တၢ်ဆၢကတီၢ်ဒ်သိးအံၤန့ၣ်န့ၣ် နလဲၤလၢဝံအိၣ်တသ့ဘၣ်. ဘၣ်ဆၣ်သနာ်က့ အဝဲတဲဝဲသးဘၣ်လဲၤလီၤ. ဒီး လံာ်စီဆှံပာ်ဖျါဝဲလၢ ယွၤအပှၤကညီန့ၣ် အဝဲအိၣ်ဝဲဒၣ်လၢကစၢၢ်ကၤမ့လး, ဒီးကစၢၢ်ကၤမ့လးန့ၣ် အဝဲအိၣ်ဝဲဒၣ်လၢၡူန့ၣ်အကလံၤစိးတခီလၢမုၢ်နုာ်တကပၤ, စီၤစုၤဝဲဒၣ်အမံၤလၢ် 20 ဃၣ်ဃၣ်လီၤ. ဒီးဖဲန့ၣ်အဆၢကတီၢ်တုၤလၢအဝဲလဲၤန့ၣ်န့ၣ် ဝံထံၣ်စိအီၤဒီးဝံတဲမၢဝဲဒၣ် အပှၤစီၤက့ၤဃစံလၢ လဲၤတူၢ်လိာ်ၡူန့ၣ်မုၣ်တဂၤအံၤ ဒီးလဲၤသံကွၢ်အီၤလၢ နအိၣ်မုာ်အိၣ်ခုၣ်ဧါ, နဝၤအိၣ်မုာ်အိၣ်ခုၣ်ဧါ, နဖိအိၣ်မုာ်အိၣ်ခုၣ်ဧါ. ဒီးအဝဲတဲဆၢလၢ တၢ်မုာ်တၢ်ပူၤခဲလၢာ်လီၤ. ဒီးအဝဲလဲၤတုၤလၢဝံအိၣ်တဘျီဃီန့ၣ် ဖီၣ်ဝဲဒၣ်ဝံအခီၣ်ဒီးတီၤလီၤကဒွံကိၣ်လီၤ. ဖဲန့ၣ်န့ၣ် စီၤက့ၤဃစံန့ၣ် သးကနီဝံၤအီၤဘၣ်ဆၣ် ဝံတဲအီၤလၢတဘၣ်သံနီဝံၤအီၤတဂ့ၤ. အဝဲခဲအံၤအသးပူၤန့ၣ် အိၣ်ပှဲၤဒီးတၢ်ကိၢ်တၢ်ဂီၤလီၤ. ဘၣ်ဆၣ်တၢ်ကိၢ်တၢ်ဂီၤတခါအံၤန့ၣ်န့ၣ် ကစၢ်ယွၤတဒုးသ့ၣ်ညါဆိသးဘၣ်. ဒီးပသ့ၣ်ညါဘၣ်လၢအဝဲတဲဘၣ်ဝဲလၢအဖိသံအဂ့ၢ်န့ၣ်န့ၣ် စီၤဝံအ့လံၡါန့ၣ် အဝဲမၢဒၣ်စီၤက့ၤဃစံလၢ ကလဲၤစိာ်ဝဲအနီၣ်ထိးဘီဒီး မၤမူထီၣ်က့ၤဖိသၣ်လီၤ. ဒီးစီၤက့ၤဃစံန့ၣ်လဲၤလီၤ. ဘၣ်ဆၣ်အဝဲ ၡူန့ၣ်မုၣ်န့ၣ် အဝဲတဲဝဲဝံလၢ ယွၤမူဝဲ နသးမူဝဲ ယတဟးဖးဒီးနၤဘၣ်. အဝဲမၤတုၤလၢဝံန့ၣ်ကဘၣ်လဲၤပိာ်အခံလီၤ. ဒီးဝံန့ၣ်လဲၤပိာ်အခံလီၤ. ဒီးအခ့အပှၤန့ၣ်လဲၤပာ်လီၤဝဲနီၣ်ထိးဘိလၢဖိသၣ်အလိၤဘၣ်ဆၣ် တၢ်လီၤဆီတမၤအသးနီတမံၤဘၣ်. ဒီးပမ့ၢ်တဲလၢအဖုၣ်န့ၣ် ဝံန့ၣ်လဲၤဒီး အဝဲမၤမူထီၣ်က့ၤဝဲဒၣ်ဖိသၣ်, ဒီးဖိသၣ်န့ၣ်န့ၣ် လၢဝံဟဲက့ၤမၤမူထီၣ်က့ၤဝဲသးန့ၣ် အဝဲ အသးသမူအိၣ်ထီၣ်က့ၤ ဒီးဟ့ၣ်လီၤက့ၤဝဲအဖိန့ၣ်လီၤ. ဒီးပမ့ၢ်ဖးဒီးလၢခံစီၤပၤအဆၢဒိၣ် 8 အဆၢဖိ 1 တုၤလၢ 6 ဖဲန့ၣ်န့ၣ် ပကထံၣ်ဘၣ်လီၤ. ၡူန့ၣ်မုၣ်တဂၤအံၤလီၤ. အဝဲန့ၣ်န့ၣ် ဝံတဲအီၤလၢခဲအံၤန့ၣ် တၢ်သၣ်ဝံၤလီၤဒိကအိၣ်ထီၣ် 7 နံၣ် အဃိသတးန့ၣ် သုးကပာ်နသးလၢတၢ်လီၢ်တတီၤတီၤ. ဖဲန့ၣ်န့ၣ် အဝဲန့ၣ်ဒိကနၣ်ဝဲဒၣ်ဝံအကလုၢ်, ဒီးအဝဲဒီးအပှၤဟံၣ်ဖိန့ၣ် လဲၤသုး ကပာ်သးလၢဖလံၡသးကီၢ် 7 နံၣ်, ဒီးလၢ 7 နံၣ်အတီၢ်ပူၤန့ၣ်န့ၣ် အဝဲအိၣ်ဆိးလၢဖလံၡသးကီၢ်, ဒီး 7 နံၣ်ပူၤကွံာ်န့ၣ် အဝဲဟဲက့ၤလၢအထံအကီၢ်လၢအံၣ်စရ့လးလီၤ. ဖဲန့ၣ်န့ၣ် အဝဲလဲၤလၢစီၤပၤအိၣ်ဒ်သိး ကဃ့က့ၤဝဲဒၣ် အဝဲဟီၣ်ခိၣ်ဒီးတၢ်လၢအဘၣ်ဃးလီၤ. ဒီးဖဲလၢအဝဲလဲၤအဆၢကတီၢ်န့ၣ် ဘၣ်လၢစီၤပၤန့ၣ်သံကွၢ်ဝဲဒၣ် စီၤက့ၤဃစံလၢ ဝံအ့လံၤၡါမၤတၢ်လီၤလးအဂ့ၢ်ဒီး စီၤက့ၤဃစံန့ၣ်တဲဘၣ်အီၤတခါဘၣ်တခါဒီးဘၣ်ဝဲဒၣ်လၢ ပှၤမၤမူထီၣ်က့ၤဝဲဒၣ် ၡူန့ၣ်မုၣ်ဒီး ဘၣ်လၢၡူန့ၣ်မုၣ်ဒီး ၡူန့ၣ်မုၣ်န့ၣ်လဲၤတုၤဖဲန့ၣ်န့ၣ် စီၤပၤသံကွၢ်အီၤ ပှၤတဂၤအံၤတဲတၢ်န့ၣ်မ့ၢ်ဧါ, ဒီးအဝဲတဲဒၣ် တဲတၢ်န့ၣ်မ့ၢ်လီၤ, သးမ့ၢ်ပှၤတဂၤလၢ ဝံမၤမူထီၣ်က့ၤသးဖိခွါလီၤ. ဖဲန့ၣ်န့ၣ် စီၤပၤဟ့ၣ်က့ၤတၢ်ဘၣ်ဃး တၢ်လၢအဘၣ်ဃးဒီးၡူန့ၣ်မုၣ်ခဲလၢာ် ဃုာ်ဒီးတၢ်အလုၢ်အပှ့ၤ ဒီးကယဲၢ်တၢ်မုၢ်တၢ်ဘိ လၢစံာ်ပျီပူၤ လၢအဝဲဟးဝဲဒၣ် 7 နံၣ်အဆၢကတီၢ်န့ၣ်လီၤ. ဒီးလၢၡူန့ၣ်မုၣ်တဂၤ အတၢ်လဲၤခီဖျိအဖီခိၣ်န့ၣ် တၢ်လၢပမၤလိန့ၢ်တၢ်လၢၡူန့ၣ်မုၣ်န့ၣ်န့ၣ် အဝဲန့ၣ်မ့ၢ်ပှၤကဲဒိၣ်ကဲပှၢ်တဂၤလၢအဲၣ်တူၢ်တံၢ်တူၢ်တမှံၤ, မ့ၢ်ပှၤကဲဒိၣ်တဂၤလၢအဲၣ်တူၢ်တံၢ်တူၢ်တမှံၤ, အဝဲတၢ်ပာ်ထီၣ်ထီသးတအိၣ်ဘၣ်, အဝဲမ့ၢ်ကဲဒိၣ်ဘၣ်ဆၣ်သနာ်က့ဒီး တပာ်ထီၣ်ထီအသးဘၣ်, အဝဲသးအိၣ်တူၢ်လိာ်ဝဲဒၣ်ပှၤတမှံၤန့ၣ်လီၤ. ဒီးခံခါတခါန့ၣ် အဝဲန့ၣ် မ့ၢ်ပှၤတဂၤလၢထံၣ်တၢ်လၢအလိၤ ဒီးအကြၢး ဒီးမၤဝဲဒၣ်လီၤ. ဘၣ်မနုၤပတဲဒ်လဲၣ်န့ၣ် ဖဲလၢအဝဲ ဝံဟဲအိၣ်လၢအီၤန့ၣ်န့ၣ် အဝဲထံၣ်ဝဲလၢ ပှၤတဂၤအံၤမ့ၢ်ဝဲဒၣ်ယွၤအပှၤကညီ ပကြၢးမၤလီၤဆီန့ၢ်အလီၢ်လီၤန့ၣ်န့ၣ် အဝဲဘှီထီၣ်န့ၢ်ဝဲဒၣ်ဝံအဒၢးဖိန့ၣ်လီၤ. ဒီးသၢဘီတဘီန့ၣ်မ့ၢ်ပှၤတဂၤလၢ ဝၤဒိကနၣ်အကလုၢ်, ဝၤဒိကနၣ်အကလုၢ်န့ၣ် ပတဲလၢဖဲလၢအဝဲကဘှီထီၣ်ဝံအဒၢးန့ၣ်န့ၣ် အဝဲဃ့ အဝဲတၢၣ်ပီၣ်တၢၣ်ပီဒီးအဝၤလၢကဘှီထီၣ်န့ၣ်န့ၣ် ယွၤ အဝၤန့ၣ်ဒိကနၣ်အကလုၢ် ဒီးအဝဲဘှီထီၣ်ဘၣ်ဝံအဒၢးန့ၣ်လီၤ. ဒီးလွံၢ်ဘီတဘီန့ၣ် အဝဲအိၣ်ဒီးတၢ်နာ်ကျၢၤမုဆူ တၢ်နာ်လၢအတဒံဝ့ၤဒံဝီၤန့ၣ်လီၤ. ပမ့ၢ်ကွၢ် ဖဲလၢဖိသံအခါန့ၣ်န့ၣ် အဝဲန့ၣ်န့ၣ် ပမ့ၢ်ကွၢ်မိၢ်ဒီးဖိလီၤ ကဒိးန့ၢ်ဖိန့ၣ်တမ့ၢ်တၢ်ညီဘၣ်. ဘၣ်ဆၣ်သနာ်က့ဒီး အဝဲဖဲလၢအဖိသံန့ၣ်န့ၣ် ဒ်မိၢ်တဂၤန့ၣ် တၢ်သူၣ်ကိၢ်သးဂီၤကအိၣ်လီၤ. ဘၣ်ဆၣ်သနာ်က့ဒီး သ့ၣ်ညါဝဲဒၣ်လၢပှၤလၢအမၤမူထီၣ်က့ၤအဖိန့ၣ် ကသ့န့ၢ်မ့ၢ်ဒၣ်ယွၤပှၤကညီအဃိသတးန့ၣ်န့ၣ် အဝဲလဲၤဆူယွၤအဝံအိၣ်တဘျီဃီလီၤ. အဝဲဃ့ၢ်ဆိတၢ်လၢယွၤအအိၣ်န့ၣ်လီၤ. ဒီးယဲၢ်ဘီတဘီန့ၣ် အဝဲအိၣ်ဒီးတၢ်နာ်န့ၢ်လီၤအသး ပာ်ဂံၢ်ပာ်ဘါလီၤအသး အသးဂၢၢ်န့ၣ် ပမ့ၢ်တဲန့ၣ်န့ၣ် အဝဲနာ်န့ၢ်လီၤအသးလီၤ. ဖဲလၢအဖိသံန့ၣ်န့ၣ် အဝဲမ့ၢ်မၢပှၤလၢကလဲၤလၢဝံအိၣ်န့ၢ်ဘၣ်ဆၣ်သနာ်က့ဒီး အဝဲန့ၣ်ကဘၣ်လဲၤလၢအနီၢ်ကစၢ်လီၤ. ပာ်ဂံၢ်ပာ်ဘါလီၤအသးလၢကလဲၤဝဲဒၣ် ဒီးအဝဲလဲၤဝဲဒၣ် လၢဝံအအိၣ်လၢအနီၢ်ကစၢ်န့ၣ်လီၤ. ဒီးဃုဘီတဘီန့ၣ် အဝဲမ့ၢ်ပှၤတဂၤလၢလဲၤဆူအဖီတၢၣ်လိၤလိၤ ဒ်အတၢ်ပညိၣ်အသိးန့ၣ် လဲၤဝဲဒၣ်တုၤလီၤ. ပမ့ၢ်တဲလၢမုၢ်ကအဝဲကလဲၤန့ၣ် ဝၤတြီအီၤလီၤ, အဝၤတြီအီၤလီၤ. ဘၣ်ဆၣ်သနာ်က့ဒီး သးကဘၣ်လဲၤန့ၣ်လဲၤလီၤ. ဒီးလဲၤစ့ၢ်ကီးလၢန့ၣ် ဝံပျၢ်လီၤအခ့အပှၤလၢကဟဲသဂၢၢ်ဘၣ်ဆၣ် အဝဲအတၢ်ပညိၣ်န့ၣ် ကလဲၤလၢဝံအိၣ် လၢအနီၢ်ကစၢ်အသးန့ၣ်န့ၣ် လၢတၢ်ဘၢၣ်စၢၤပှၤမ့ၢ်ဟဲ လၢအအိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲလဲၤလၢဝံအိၣ်တုၤလိၤလိၤန့ၣ်လီၤ. ဒီးနွံဘီတဘီဝဲန့ၣ် အဝဲမ့ၢ်ပှၤလၢအိၣ်ဒီးတၢ်ဆီၣ်လီၤသးလီၤ. အဝဲမ့မ့ၢ်ပှၤထူးပှၤတီၤဘၣ်ဆၣ်သနာ်က့ အိၣ်ဒီးတၢ်ဆီၣ်လီၤသး ဖဲလၢအဝဲလဲၤတုၤလၢဝံအိၣ်န့ၣ်န့ၣ် တီၤလီၤကဒွံကျိာ်လၢဝံအခီၣ်ထံး ဒီးဖဲလၢ ဝံမၤမူထီၣ်က့ၤအဖိခွါဝံၤစ့ၢ်ကီး အဝဲထိၣ်လီၤပှီၢ်အသးလၢဝံအခီၣ်ထံးဒီးတီၤလီၤကဒွံကျိာ် အိၣ်ဒီးတၢ်စံးဘျုးက့ၤတၢ်န့ၣ်လီၤ. ဒီးဃိးဘီတဘီန့ၣ် အဝဲမ့ၢ်ပှၤလၢအိၣ်ဒီးတၢ်ဒိကနၣ်န့ၣ်လီၤ. ဘၣ်မနုၤပတဲလၢအိၣ်ဒီးတၢ်ဒိကနၣ်လဲၣ်န့ၣ် ဖဲလၢဝံတဲအီၤလၢတၢ်သးဝံၤလီၤဒိကအိၣ်လီၤ နကဘၣ်သူၣ်ကပာ်နသးန့ၣ်န့ၣ် အဝဲဒိကနၣ်ဝံအကလုၢ်, အဝဲတတဲဝဲလၢယကဲဒိၣ်ယထူးတီၤ တၢ်သးဝံၤလီၤဒိမ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ဒီး ယအီၣ်ယအီလၢပှဲၤလီၤန့ၣ်တတဲဘၣ်, အဝဲဒိကနၣ်ဝံအကလုၢ်ဒီး သူၣ်ကပာ်အသးစ့ၢ်ကီးန့ၣ်လီၤ. ခီဖျိလၢအဝဲအိၣ်ဒီးသကဲးပဝးဒံးအဃိသတးန့ၣ် တၢ်ဆိၣ်ဂ့ၤလၢအဒိးန့ၢ်ဝဲဒၣ်န့ၣ် တၢတခါန့ၣ်န့ၣ် အဝဲအဖိခွါလၢအမူအသံန့ၣ် မူထီၣ်က့ၤဝဲ, ဒီးခံခါတခါန့ၣ် ဟံၣ်ဖိဃီဖိသ့ၣ်တဖၣ်ပူၤဖျဲးဝဲဒီးတၢ်သးဝံၤလီၤဒိ, ဒီးသၢဘီတဘီန့ၣ် မၤန့ၢ်က့ၤအတၢ်စုလီၢ်ခီၣ်ခိၣ်လၢအဘၣ်ဃးဒီးအီၤခဲလၢာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ၡူန့ၣ်မုၣ်တဂၤအတၢ်အိၣ်မူန့ၣ်လီၤ. ဒီးပိာ်မုၣ်ခံဂၤတဂၤလၢပကမၤလိအဂ့ၢ်န့ၣ်မ့ၢ်ဝဲဒၣ် နီၢ်ပၤမုၣ်နီၢ်အံၣ်စဘ့လးန့ၣ်လီၤ. နီၢ်ပၤမုၣ်နီၢ်အံၣ်စဘ့လး အဝဲဒ်န့ၣ် အဂ့ၢ်ဖျါဖဲ 1 စီၤပၤအဆၢဒိၣ် 16 အဆၢဖိ 31 ဖဲန့ၣ် ပမ့ၢ်ကွၢ်နီၢ်ပၤမုၣ်နီၢ်အံၣ်စဘ့လးန့ၣ် ပမ့ၢ်တဲတဘျီဃီန့ၣ် ပထံၣ်မှံက့ၤလၢအဝဲမ့ၢ်ပှၤတဂၤလၢအမၤသံဝဲဒၣ်ကစၢ်ယွၤအဝံ, မ့ၢ်နီၢ်ပၤမုၣ်တဂၤလၢအအၢအၢသီသီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤစံဒိၣ်ဖိအစီၤပၤ စီၤပၤအ့သဘၤလးအဖိမုၣ်, ဒီးမ့ၢ်ဝဲဒၣ်စီၤပၤအၤဃးအမါ, ဒီးအဝဲန့ၣ်မ့ၢ်ပှၤတဂၤလၢဘူၣ်ဘါဝဲဒၣ်ဘၤလး, ဒီးဒ်အတၢ်စူၢ်တၢ်နာ်အသိးန့ၣ်န့ၣ် မၢဝဲဒၣ်စီၤအၤဃးဘှီထီၣ်န့ၢ်ဝဲဒၣ်တၢ်လုၢ်လီၢ်န့ၣ်လီၤ. ဒီးပမ့ၢ်ကွၢ်ဖဲလၢ 1 စီၤပၤအဆၢဒိၣ် 21 န့ၣ်န့ၣ် ပာ်ဖျါဝဲဒၣ်လၢစီၤပၤအၤဃးန့ၣ် အဝဲသးလီဝဲဒၣ်စီၤနၤဘိအစပံးလီၢ်လၢအနီကပၤ, ထံၣ်ဝဲဒၣ်လၢစပံးလီၢ်တခါအံၤအိၣ်ဘူးဒီးအနီၢ်အသးန့ၣ် အဝဲသးလီဝဲလၢကသူၣ်အီၣ်ဖျါအီၤတၢ်အဂီၢ်လီၤ. ဒီးအဝဲန့ၣ်န့ၣ်လဲၤလၢစီၤနၤဘိဒီးဃ့ဝဲဒၣ်လၢ ဟ့ၣ်သါနဟီၣ်ခိၣ်တကဝီၤအံၤ, သးကတလဲနၤဒီးဟီၣ်ခိၣ်လၢအဂၤ, မ့တမ့ၢ်န့ၣ်ဆါအံၤသး. ဘၣ်ဆၣ်က့ဒီး စီၤနၤဘိန့ၣ်တဆါဝဲဘၣ်, တဲဝဲဒၣ် ဟီၣ်ခိၣ်တခါအံၤန့ၣ်မ့ၢ်ဝဲဒၣ် ဖံဖုအတၢ်န့ၢ်သါ, လၢသးဂီၢ်အသး သးဆါတကဲဘၣ်. ဖဲန့ၣ်စီၤအၤဃးန့ၣ် အဝဲသးထီၣ်တၢ်, ဘၣ်မနုၤလၢမ့ၢ်စီၤပၤဒီတဂၤညါ ဃ့တၢ်လၢထံဖိကီၢ်ဖိအအိၣ်, တမ့ၢ်လၢဃ့ကလီဝဲဘၣ်, ပှ့ၤဝဲဃ့ပှ့ၤဝဲဘၣ်ဆၣ်ဝဲတဆါအသးန့ၣ် အဝဲသးထီၣ်တၢ်ဒီး လံာ်စီဆှံပာ်ဖျါလၢအဝဲအီၣ်တၢ်တဘဲဘၣ်. ဖဲန့ၣ် အဝဲတုၤလၢဟဲက့ၤတုၤလၢဟံၣ်အဆၢကတီၢ်န့ၣ် အမါနီၢ်အံၣ်စဘဲလးတဲအီၤ နဘၣ်တၢ်မနုၤလဲၣ်. ဘၣ်အဝဲတဲဘၣ်တၢ်ဂ့ၢ်တၢ်ကျိၤဘၣ်တဲ, နမ့ၢ်လၢစီၤပၤဒီတဂၤညါ တၢ်လၢနသးလီန့ၣ် သးကမၤနၤတုၤလၢအန့ၣ် ဂဲၤဆၢထၢၣ်ဒီးအီၣ်မ့ၤအီထံ ပမ့ၢ်တဲန့ၣ်. ဒီးဖဲန့ၣ်န့ၣ် နီၢ်အံၣ်စဘဲလးန့ၣ်န့ၣ် အဝဲကူၣ်ထီၣ်တၢ်လီၤ. ဒ်သိးအဝၤကမၤန့ၢ်ဝဲဒၣ်စပံးလီၢ်တမံၤန့ၣ်န့ၣ် အဝဲန့ၣ်န့ၣ် မၢဝဲဒၣ် ပှၤကွဲးလံာ်လၢစီၤအၤဃးအမံၤ, ဒီးမၢဝဲဒၣ်ပှၤအုၣ်သးကဘျံးကဘျၣ်ခံဂၤဟဲ, ဒီးတဲဝဲဒၣ်လၢစီၤနၤဘိန့ၣ် မ့ၢ်ပှၤတဂၤလၢအဒုးဒွဲၣ်ဝဲဒၣ်ယွၤဒီးစီၤပၤလီၤ. စီၤနၤဘိန့ၣ်တသ့ၣ်ညါတၢ်နီတမံၤဘၣ်န့ၣ် အဝဲဒ်သမၢဝဲဒၣ်လၢတၢ်တတဲလီၤဘၣ်ဆၣ်သနာ်က့ဒီး ပှၤအုၣ်သးခံဂၤန့ၣ်ဝဲ အဝဲသ့ၣ်တဲဒၣ်မ့ၢ်ပနၢ်ဟူပထံၣ်ဝဲဒၣ်လၢစီၤနၤဘိန့ၣ်န့ၣ် အဝဲကတိၤဒုးဒွဲၣ်ဒၣ်စီၤပၤဒီးယွၤလီၤ. အဃိသတးဒီး လၢခံန့ၣ်စီၤနၤဘိန့ၣ်ဘၣ်တၢ်စိာ်ထီၣ်လၢဝ့ၢ်အချၢဒီးဘၣ်တၢ်ကွံာ်သံအီၤန့ၣ်လီၤ. ဒီးဖဲန့ၣ်န့ၣ် ပှၤတဲဘၣ်နီၢ်အံၣ်စဘဲလးလၢခဲအံၤန့ၣ် စီၤနၤဘိသံလံ မၢနစီၤအၤဃးလဲၤဟံးန့ၢ် အဝဲအစပံးလီၢ်လီၤန့ၣ်န့ၣ် စီၤအၤဃးန့ၣ် ကတဲာ်ကတီၤလီၤအသးဒီးလဲၤဝဲလီၤ. ဖဲလၢအလဲၤကလဲၤတၢ်အခါန့ၣ် ကစၢ်ယွၤန့ၣ်န့ၣ် တဲဝဲဒၣ်စီၤအ့လံယၤ လဲၤဒီးတဲဘၣ်စီၤအၤဃး ဖဲအလီၢ်လၢထွံၣ်လ့ၣ်စီၤနၤဘိအသွံၣ်အလီၢ်န့ၣ် ထွံၣ်ကလ့ၣ်နသွံၣ်ဖဲတၢ်လီၢ်အဝဲန့ၣ်လီၤ. ဖဲန့ၣ်န့ၣ်စီၤအၤဃးန့ၣ်ဟဲဒီးထံၣ်ဝဲဒၣ် ဝံအ့လံယၤဘီတဲဝဲဒၣ် နထံၣ်န့ၢ်ယၤဧါ ယဒုၣ်ယဒါဧၢ. ဖဲန့ၣ်ဝံတဲဆၢယထံၣ်လီၤ. နဆါကွံာ်နသးဒ်သိးနကမၤတၢ်အၢလၢယွၤအမဲာ်ညါလီၤ. ခီဖျိလၢအဝဲဃၣ်ကဒါက့ၤအသးလၢကစၢ်ယွၤဒီး မၤဝဲဒၣ်တၢ်အၢတၢ်သီအမံၤအကျါန့ၣ်န့ၣ် အဝဲဘၣ်ဃုာ်ဝဲဒၣ်တၢ်ဂီၤတၢ်ဖီၣ်အဃိသတးန့ၣ်န့ၣ် ကစၢ်ယွၤသးထီၣ်ဒီးကစၢ်ယွၤတဲဒီး သးကဒုးဟဲဘၣ်နၤလၢတၢ်အၢတၢ်သီ, သးကဟံးထီၣ်ကွံာ်ဝဲဒၣ်နစၢၤနသွဲၣ် နဟံၣ်ဖိဃီဖိ အပိာ်ခွါ အသးစၢ်အသးပှၢ်ခဲလၢာ်လီၤ. ဖဲန့ၣ်န့ၣ်စီၤအၤဃးန့ၣ် တုၤလၢအဝဲနၢ်ဟူဝဲဒ်အံၤအဆၢကတီၢ်န့ၣ်န့ၣ် ဒီးဝံတဲစ့ၢ်ကီးလၢ ပှၤလၢအဘၣ်ဃးဒီးစီၤအၤဃးန့ၣ် မ့ၢ်သ့လၢဝ့ၢ်ပူၤန့ၣ်ထွံၣ်ကအီၣ်အီၤ, မ့ၢ်သ့လၢပှၢ်ပူၤန့ၣ် ထိၣ်ဖိလံၣ်ဖိကအီၣ်လီၤ. စီၤအၤဃးနၢ်ဟူတဘျီဃီန့ၣ်န့ၣ် အဝဲ ပမ့ၢ်တဲန့ၣ် အဝဲကၤထီၣ်ဝဲဒၣ်ထၢၣ်တၢ်ကံးညာ် ဒီးအိၣ်ဒီးတၢ်သူၣ်အုးသးအုး, ဒီးဖီဆ့အဃိသတးန့ၣ်န့ၣ် ကစၢ်ယွၤတဲဒၣ် သးထံၣ်လၢစီၤအၤဃးန့ၣ် အဝဲအိၣ်ဒီးတၢ်ပီၢ်ယၢ်လီၤသးအဃိသတးန့ၣ် တၢ်အၢတၢ်သီလၢကဘၣ်အီၣ်အံၤန့ၣ်န့ၣ် လၢအစိၤန့ၣ်န့ၣ် သးတဒုးဘၣ်အီၤဘၣ်. ဘၣ်ဆၣ်မ့ၢ်တုၤလၢအဖိအစိၤကကန့ၣ် တၢ်အၢတၢ်သီတခါအံၤကဘၣ်လီၤ. ဒီးတဲစ့ၢ်ကီးဝဲဒၣ်လၢ နီၢ်အံၣ်စဘဲလးန့ၣ်န့ၣ် ထွံၣ်တဖၣ်ကအီၣ်အီၤလၢအံၣ်စရ့လးအခိၣ်ဒူအဃၢၤန့ၣ်လီၤ. ဒီးပမ့ၢ်တဲန့ၣ်န့ၣ် ပမ့ၢ်ဖးလံာ်စီဆှံန့ၣ်န့ၣ် ပထံၣ်ဘၣ်လၢစီၤအၤဃးန့ၣ် ဖဲလၢအဝဲဒုးတၢ်အဆၢကတီၢ်န့ၣ် မၤလီၤဆီအသးဘၣ်ဆၣ်သနာ်က့ဒီး ပှၤခးတၢ်န့ၣ် ခးတၢ်န့ၣ် အဝဲဘၣ်ဝဲလၢအသဃိဒီး အဝဲသံဝဲက့ၤစိာ်လၢလ့ၣ်ကဟၣ်, ဒီးဝဲသ့လီၤကွံာ်ဝဲဒၣ်အသွံၣ်လၢ ၡၤမရံအနိၣ်ပူၤအဆၢကတီၢ်န့ၣ် ထွံၣ်တဖၣ်လ့ၣ်ဝဲအသွံၣ်လီၤ. အဝဲအံၤန့ၣ်ဒ်ကစၢ်ယွၤတဲဘၣ်အီၤအသိးန့ၣ် တၢ်လၢတၢ်ပှဲၤဝဲဒၣ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤဒီး တုၤလၢအဖိအစိၤတဆီဘၣ်တဆီန့ၣ် အိၣ်ထဲတၢ်ထီဒုၣ်ထီဒါ, ဒီးအဖိခွါစီၤယိၤရၣ် ကဲစီၤပၤစ့ၢ်ကီးန့ၣ်န့ၣ် ဘၣ်တၢ်မၤသံကွံာ်အီၤန့ၣ်န့ၣ် အဝဲလဲၤသံဝဲအလီၢ်န့ၣ်လၢစီၤနၤဘိအစပံးလီၢ်, ဒီးလံာ်စီဆှံတဲကးဝဲဒၣ်လၢ အဝဲဘၣ်ဟ့ၣ်ကၣ်က့ၤဝဲဒၣ် စီၤနၤဘိအသွံၣ်လၢအပၢ်အခၢၣ်စးန့ၣ်လီၤ. ဒီးပမ့ၢ်ကွၢ်ဒီးနီၢ်အံၣ်စဘဲလး အဝဲအိၣ်အဆၢကတီၢ်န့ၣ်န့ၣ် နၢ်ဟူဘၣ်တၢ်အါမး, ဒီးသ့ၣ်ညါဝဲလၢတၢ်မၤအသးသ့ၣ်တဖၣ်န့ၣ်န့ၣ် အဝဲအိၣ်လၢဝ့ၢ်ခိၣ်ဒူအဖီခိၣ် အိၣ်လၢဝ့ၢ်ဖီခိၣ်ဝဲ ဖှူအမဲာ်ဖၢၣ်အခိၣ်ဒီး ခိးကွၢ်ဝဲဒၣ်စီၤယ့ဟူကဲနုာ်လီၤ. ဒီးတုၤလၢစီၤယ့ဟူဟဲနုာ်န့ၣ် အဝဲတဲဒၣ် ပှၤလၢအမၤသံအကစၢ်ဒ်စီဆှံရၤဧၢ, နဟဲလၢတၢ်ဃူတၢ်ဖိးအပူၤစ့ၢ်ကီးဧါ. ဖဲန့ၣ်စီၤယိၤဟူန့ၣ်ကွၢ်လီၤဒၣ်လၢဝ့ၢ်ခိၣ်ဒူဒီးတဲဝဲဒၣ်, မတၤအိၣ်လၢယအိၣ်တခီလဲၣ်. ဖဲန့ၣ်ပှၤခံဂၤသၢဂၤ တဲဝဲလၢသးအိၣ်လၢနအိၣ်တခီဒီးတဲဒၣ် အန့ၣ်ဆိကွံာ်လီၤတဲာ် ပိာ်မုၣ်တဂၤန့ၣ် ဒီးဝဲကွံာ်လီၤတဲာ်သံအီၤလၢဝ့ၢ်ခိၣ်ဒူဒီး အဝဲလီၤတဲာ်ဖဲန့ၣ်န့ၣ် စီၤယိၤဟူန့ၣ် အဝဲလဲၤနုာ်လၢ ဝ့ၢ်ခိၣ်ဒူလၢလ့ၣ်ကဟၣ်န့ၣ် တံၢ်ဝဲဒၣ်နီၢ်ပၤမုၣ်နီၢ်အံၣ်စဘ့လး ဒီးအဝဲလဲၤနုာ်ဒီး အဝဲအီၣ်တၢ်အီတၢ်ဆၢကတီၢ်န့ၣ် တဲဝဲဒၣ် လဲၤလဲၤကွၢ်ပှၤအၢပှၤသီ ပိာ်မုၣ်လၢအအၢအသီတဂၤန့ၣ်ဒီး လဲၤခူၣ်လီၤကွံာ်အီၤ. ဘၣ်မနုၤအဃိသတးလဲၣ်န့ၣ် အဝဲန့ၣ်မ့ၢ်ဝဲဒၣ် စီၤပၤအဖိမုၣ်လီၤ. ဒီးတုၤလၢပှၤလဲၤလၢပှၤကလဲၤခူၣ်လီၤကွံာ်နီၢ်အံၣ်စဘ့လးအဆၢကတီၢ်န့ၣ် ပှၤတထံၣ်အဝဲအနီၢ်ကစၢ်လၢၤဘၣ်. ပှၤထံၣ်လီၤထဲအခိၣ်သၣ်ဃံ ဒီးအခီၣ်ဒီးအဆူညါသးန့ၣ်လီၤ. အဝဲစ့ၢ်ကီးမ့ၢ်ဝဲဒၣ်ဒ်ယွၤအကလုၢ်ကထါစံးတ့ၢ်ဝဲအသိးန့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ် နီၢ်ပၤမုၣ်နီၢ်အံၣ်စဘ့လး ဒီးအဝဲဒ်န့ၣ်န့ၣ် ဒ်နီၢ်ပၤမုၣ်တဂၤအသိးန့ၣ်န့ၣ် ပမ့ၢ်ထံၣ်အီၤလၢအတၢ်ဂ့ၤတကပၤဒ်န့ၣ် အဝဲဒ်န့ၣ်မ့ၢ်ပှၤတဂၤလၢလီၤစၢၤလီၤသွဲၣ်လၢစီၤပၤ, ဒီးဒ်အတၢ်စူၢ်တၢ်နာ်အသိးန့ၣ် အဝဲအခိၣ်ကိၤ အတၢ်စူၢ်တၢ်နာ်အသိးန့ၣ် တကဒံကဒါဘၣ်. ဒီးအဝဲမ့ၢ်စ့ၢ်ကီးဒ်ပိာ်မုၣ်တဂၤလၢဝါကဘၣ်ဟံးန့ၢ်တၢ်ဟ့ၣ်ကူၣ်လၢအအိၣ်လီၤ. ဒီးအဝဲအိၣ်ဒီးတၢ်သးဒူ, အဝဲအိၣ်ဒီးတၢ်တိာ်တၢ်ပညိၣ်န့ၣ်န့ၣ် လဲၤဝဲဒၣ်တုၤအကတၢၢ်လီၤ. ဒီးပမ့ၢ်ကွၢ်ဒီးလၢအခံတကပၤန့ၣ် ပကထံၣ်ဘၣ်လၢအဝဲမ့ၢ်ပှၤတဂၤလၢ အိၣ်ဒီးတၢ်ပာ်ထီၣ်ထီသး, တၢ်သူၣ်အၢသးသီဒိၣ်ဘၢအီၤ, တၢ်သူၣ်အၢသးသီဒိၣ်ဘၢအီၤ, ဒီးအမ့ၢ်ပှၤတဂၤလၢတပာ်လုၢ်ပာ်ပှ့ၤသးသမူဘၣ်. ပမ့ၢ်ကွၢ်အဝဲအတၢ်စံၣ်စိၤတဲစိၤန့ၣ် မၤသံပသ့ၣ်ကစၢ်ယွၤအဝံသ့ၣ်တဖၣ်အါမးန့ၣ်လီၤ. ဒီးအိၣ်စ့ၢ်ကီးဒီးမ့ၢ်ပှၤတဂၤလၢ အိၣ်ဒီး သးလၢအအိၣ်ဒီးဟ့ၣ်ကူၣ်တၢ်, ဟ့ၣ်ကူၣ်တၢ်ဘၣ်ဆၣ် ဟ့ၣ်ကူၣ်တၢ်ဟ့ၣ်ကူၣ်လၢအတဂ့ၤ, လၢမၤဟးဂီၤပှၤဂၤတၢ်အိၣ်မူ, ပမ့ၢ်တဲဒ်န့ၣ်န့ၣ် ဖဲလၢအဝဲ ဟ့ၣ်ကူၣ်အဝၤလၢအဝၤကမၤန့ၢ်စီၤနၤဘိးအစပံးလီၤန့ၣ် အတၢ်ဟ့ၣ်ကူၣ်န့ၣ် မ့ၢ်တၢ်ဟ့ၣ်ကူၣ်လၢအတဂ့ၤအဃိသတးန့ၣ်န့ၣ် စီၤနၤဘိးအသးသမူဒၣ်လဲာ် ဘၣ်ဟးထီၣ်ကွံာ်ဝဲဒၣ်. အဝဲန့ၣ်အိၣ်ဒီးတၢ်ဟ့ၣ်ကူၣ်လၢအတဂ့ၤ, ဒီးအဝဲန့ၣ် သးလၢကဘှီက့ၤအသးတအိၣ်ဘၣ်, တၢ်ဆီၣ်လီၤသးတအိၣ်ဘၣ်. အဝဲန့ၣ်တသံဆိဆိဘၣ်, ပမ့ၢ်ကွၢ်သံလၢအဝၤလီၢ်ခံဖးအံၤဘၣ်ဆၣ်သနာ်က့ဒီး တၢ်ဆၢကတီၢ်လၢအဝဲကဘၣ်ဘှီက့ၤအသး ဆီၣ်လီၤအသးန့ၣ် တၢ်ဆၢကတီၢ်အိၣ်ဘၣ်ဆၣ် သးလၢဘှီက့ၤအသးတအိၣ်ဘၣ်. ဒီးအဝဲဘၣ်သံဝဲဒၣ်လၢတၢ်သံလၢအတဃံတလၤန့ၣ်လီၤ. ဘၣ်သံဝဲဒၣ်ဆူမဲာ်ကဲမဲာ်န့ၣ်လီၤ. တၢ်ကတိၤလၢခံန့ၣ် ပအဲၣ်ဒိးမၤကတၢၢ်အီၤလၢတၢ်ဒိဖိတခါန့ၣ်လီၤ. တဘျီန့ၣ်န့ၣ် ပှၤဘုၣ်ဝဲဒၣ်သမၣ်အရ့ၣ်ကီးတဖျၢၣ်, ဒီးပှၤထူးပှၤတီၤတဂၤန့ၣ်န့ၣ် အဝဲဘိးဘၣ်သ့ၣ်ညါလီၤဒီး ပှၤလဲၤကွၢ်ကီတၢ်လၢအသမၣ်ရ့ၣ်ကီး, ဒီးပှၤကွၢ်လီၤသမၣ်ဒီး ပှၤပျံၤလီၤန့ၣ် ပှၤပျံၤပှၤတဲလၢ သမၣ်တကျါလီၤပျံၤလီၤဖုး. ဖဲန့ၣ်ဆၢကတီၢ်တၢ်ဘိးဘၣ်သ့ၣ်ညါထီၣ်လၢပှၤလၢအလဲၤစံၣ်လီၤလၢတၢ်ဖးလၢ်အံၤ မ့ၢ်ဘူၣ်န့ၣ် ပှၤကမၤလၤကပီၤအီၤ ပှၤကဟ့ၣ်အီၤခိၣ်ဖးအါအါလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပှၤလဲၤနုာ်လီၤတဘူၣ်နီတဂၤ ပှၤပျံၤထဲလီၤသမၣ်ကအံၣ်သံဝဲလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပှၤခိၣ်လီၤတဂၤ, ပှၤခိၣ်လီၤတဂၤဘၣ် ပှၤကမၢကမၣ်ဒီဒူၣ်ဒီး ပှၤတဲလၢ ဟ့ၣ် ပှၤတဂၤဒ်အိၣ်ဒီးတၢ်သူၣ်ဒူသးဒူလၢလၢပှဲၤပှဲၤလီၤ. အဃိသတးန့ၣ် ပကဘၣ်မၤလၤကပီၤအီၤလီၤ. ဒီးပှၤတဂၤန့ၣ် အဝဲဟဲက့ၤထီၣ်ဘၣ်ဝဲဒၣ်လၢသမၣ်ကအံၣ်အီၤ, ဟဲက့ၤထီၣ်ပသ့ၣ်ဒီး ပှၤဟံးစုကွၢ်မဲာ်အီၤ ပှၤစံးထီၣ်ပတြၢၤအီၤလၢအဝဲအိၣ်ဒီးတၢ်သူၣ်ဒူသးဒူလီၤ. ဖဲန့ၣ်အဆၢကတီၢ် အဝဲန့ၣ်ဟဲက့ၤတဘျီတဲ မတၤနီၣ်လီၤတဲာ်ယၤလၢ အန့ၣ် တၢ်ဖးလၢ်လဲၣ်, မတၤနီၣ်လီၤတဲာ်ယၤလၢသမၣ်ထံကကျါလဲၣ်. ဖဲန့ၣ်အဆၢကတီၢ်န့ၣ် အမါတဲအီၤ ယၤယနီၣ်လီၤတဲာ်နၤလီၤ. ဖဲန့ၣ်အဆၢကတီၢ်န့ၣ်န့ၣ် အဝဲတတဲလၢၤတၢ်နီတမံၤဘၣ်န့ၣ်, ဘၣ်ဆၣ်သနာ်က့ဒီး အဝဲန့ၣ် ပှၤမၤလၤကပီၤအီၤလၢအဝဲမ့ၢ်ပှၤလၢအိၣ်ဒီးတၢ်သူၣ်ဒူသးဒူန့ၣ်လီၤ. ပှၤကွဲးဒၣ်တဂၤတဲဒၣ် ကျဲဆူတၢ်မၤနၢၤအပူၤန့ၣ် ပှဲၤမးဒီးပိာ်မုၣ်လၢအဆီၣ်ထွဲအဝၤန့ၣ်လီၤ. အဃိသတးဒီးပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပမ့ၢ်ပှၤရ့ဒိၣ်န့ၣ်လီၤ. တဘျီတခီၣ်ပတၢ်ဟ့ၣ်ကူၣ် ပတၢ်ဆိကမိၣ် ပတၢ်မၤစၢၤသ့ၣ်တဖၣ်န့ၣ်န့ၣ် ပှၤလိၣ်ဘၣ်အဃိသတးဒီး ပကမ့ၢ် ပတၢ်ဆိကမိၣ်ပတၢ်ဟ့ၣ်ကူၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်ဟ့ၣ်ကူၣ်လၢအမၤဘျုးမၤဖှိၣ်ပှၤန့ၣ်တက့ၢ်. ပတၢ်ဟ့ၣ်ကူၣ်ပတၢ်ဆိကမိၣ်န့ၣ် သုတဒ်သိး နီၢ်ပၤမုၣ်နီၢ်အံၣ်စဘ့လးလၢကဲထီၣ်ဝဲဒၣ်တၢ်ကီတၢ်ခဲ ကဲထီၣ်ဝဲဒၣ်တၢ်မၤသံမၤဂီၤ တၢ်သဘံၣ်သဘုၣ် တၢ်ဆူၣ်မဲာ်ကဲမဲာ်လၢပှၤအဂၤအဂီၢ်တဂ့ၤ. မ့မ့ၢ်တခီန့ၣ် ပတၢ်ဟ့ၣ်ကူၣ်သ့ၣ်တဖၣ် ကမ့ၢ်တၢ်လၢဟဲစိာ်ထီၣ်န့ၢ်တၢ်အီၣ်ကုၢ်အီပှဲၤ တၢ်ဆိၣ်ဂ့ၤ ဒီးပှၤကဘၣ်ဆိၣ်ဂ့ၤလၢပဃိန့ၣ်တက့ၢ်. န့ၣ်မ့ၢ်တဂီၤညါအံၤ ပတၢ်ဟ့ၣ်ဂံၢ်ဘါလိာ်ပသးလၢမုၢ်တဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး. ပပုၢ်ဒ့မုၣ်သရၣ်မုၣ်စၢဆၢဖီ လၢတဂီၤညါဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ ပိာ်မုၣ်တဂၤလၢပဂ့ၤကွၢ်လိအိၣ်မူထွဲ လၢအတၢ်စူၢ်တၢ်နာ် လၢတၢ်ဆီၣ်လီၤသး လၢအတၢ်တီဒီးကစၢ်ယွၤအဒိၣ်ကတၢၢ်ဒ် မ့ၢ်ဒၣ်ပှၤလၢတမၤစၢ်လီၤအတၢ်နာ် ကဲထီၣ်သးတၢ်ဂံၢ်တၢ်ဘါလၢတနံၤပကလဲၤသကိးတၢ်ဆူညါ ဒ်န့ၣ်အသိး ပိာ်မုၣ်တဂၤလၢတဂ့ၤကွၢ်လိ လၢအကဲထီၣ်ပှၤလၢ ပမ့ၢ်ကွၢ်စီၤပၤအၤဃးအဂ့ၢ်န့ၣ်တဲ နမ့ၢ်ပှၤလၢအကနၣ်နမါကလုၢ်ဒီးနဆါကွံာ်နပှၤကလုာ် အဃိန့ၣ် ပိာ်မုၣ်န့ၣ်အရ့ဒိၣ်လၢတၢ်ကစၢ်ယွၤတ့လီၤလၢကမ့ၢ်ပှၤလၢအမၤစၢၤပဝဲသ့ၣ်တဖၣ်လီၤ. အဃိန့ၣ် ယဖးဘၣ်လၢလံာ်တဘ့ၣ်တဲဒၣ်ပိာ်ခွါန့ၣ် မ့ၢ်ဝဲဒၣ်ခိၣ်သၣ်ဃံ မ့မ့ၢ်ပိာ်မုၣ်န့ၣ် မ့ၢ်ဝဲဒၣ်ကိာ်ဘိလီၤ. ခိၣ်သၣ်ဃံကတရံးအလီၢ်န့ၣ် ကိာ်မ့ၢ်တပိာ်ထွဲခံန့ၣ် တရံးအသးတသ့ဘၣ်. အဃိန့ၣ်တနံၤအံၤ လၢတၢ်မၤလၤကပီၤဝဲဒၣ်ပိာ်မုၣ်သ့ၣ်တဖၣ်န့ၣ် ဃ့ကညးဘၣ်ပိာ်မုၣ်သ့ၣ်တဖၣ်ကိးဂၤဒဲး ကဟဲဒီးကသးဝံၣ်ကီးအတၢ်သးဝံၣ် တၢ်လံတၢ်သးဝံၣ်ပိာ်မုၣ်တၢ်သးဝံၣ် ယစးထီၣ်လၢယဒိၣ်ထီၣ်တုၤလၢခံမတၤမးတသးဝံၣ် ဒီးတဘျီအဃိ ယကမၢသုသးဝံၣ်လၢအဆိကတၢၢ် ဟဲထီၣ် 498 သုသးဝံၣ်တဘျီမ့ၢ်တဘၣ်ခံဘျီဘၣ် အဃိအပိာ်ခွါလၢခံဒိဂ့ၤတၢ်ဂီၤ အပိာ်မုၣ်အခဲလၢာ်ဟဲထီၣ်လၢ အမိၢ်ကဆှၢသုလၢပိာ်မုၣ်ဘါတၢ် ဖဲန့ၣ်ပိာ်မုၣ်ဘါတၢ် ပိာ်မုၣ်ဃ့တၢ်လၢအဖိအဂီၢ် ပိာ်မုၣ်ဃ့တၢ်လၢအဖိအခံပဂီၢ် တဂီၤညါလၢတၢ်မၤလၤကပီၤက့ၤပိာ်မုၣ်သ့ၣ်တဖၣ် ပဃ့ကညးလၢပိာ်မုၣ်သ့ၣ်တဖၣ်ကိးဂၤဒဲး ကဟဲသးဝံၣ်တၢ်သးဝံၣ်တယုၢ် 498 ပသးဝံၣ်ဘၣ် ပနၢ်ဟူဘူးလၢဖိသၣ်တၢ်သးဝံၣ်ထီဘိလီၤ လၢဖိသၣ်တၢ်ဂ့ၢ်လိာ်ကွဲအပူၤန့ၣ် တၢ်ဒ့တပှံၤသီၣ်တၢ်ထီဘိလီၤ. အဃိန့ၣ် ပကွဲမုာ်ဘၣ်ပိာ်မုၣ်ကိးဂၤဒဲး တနံၤညါအံၤ မ့မ့ၢ်တၢ်ထံကပၤခဲကနံၣ်န့ၣ် ပဃ့ကညးလၢပတံၤစတဲပၣ် အဝဲပကွၢ်လၢပဘါယွၤအကျါခဲအံၤလၢအသးပှၢ် ကတၢၢ်လၢပသိးပကျါလၢတမ့ၢ်လၢအသးပှၢ်ဘၣ် လၢပသိးပကျါခဲအံၤအဝဲဒၣ် အိၣ်လၢအသးပှၢ်ကတၢၢ်လီၤ. အဃိန့ၣ် တဂီၤညါခဲကနံၣ်အဝဲဒၣ်ကဆှၢဝဲဒၣ်ပိာ်မုၣ်သ့ၣ်တဖၣ်တၢ်ထုကဖၣ် 498 ပဃ့ကညးလၢပပိာ်မုၣ်သ့ၣ်တဖၣ်ကမၤလၤကပီၤသကိးကစၢ်ယွၤ တၢ်မ့ၢ်တဘၣ်ယိၣ်ကလၢလီၢ်ခံကစီၣ်တဖုသု စံးဘျုးဘၣ်ပိာ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ်အနၢ်လိၤ, တမ့ၢ်ထဲဆူန့ၣ်မုၢ်အနၢ်လိၤ အဝဲသ့ၣ်အနၢ်လိၤ, ဒီးယဆိကမိၣ် ဘၣ်သ့ၣ်သ့ၣ် တၢ်အံၤပှဲၤဒၣ်စှၤဘျီလီၤ. အဃိန့ၣ် အကလုၢ်ဖိဒ်သိးဆံးတစဲး, နာ်က့တနံၤညါအံၤ ပမ့ၢ်သးဝံၣ်အီၤတဘျီဝံၤတဘျီ, တယုၢ်ဝံၤတယုၢ်ဒီး ပမၤဘၣ်တၢ်ဟီ, အဂ့ၢ်ဒ်လဲၣ်, တနံၤညါအံၤ လၢလံာ်သးဝံၣ်ကစၢ်ယွၤအပူၤန့ၣ် ပခိၣ်ပနၢ်သ့ၣ်တဖၣ် တပာ်တ့ၢ်ပိာ်မုၣ်အဂီၢ်တၢ်သးဝံၣ်ဘၣ်. တပာ်တ့ၢ်ဖိသၣ်အဂီၢ်တၢ်သးဝံၣ်ဘၣ်, အပိာ်ခွါအဂီၢ်တၢ်သးဝံၣ်ဘၣ်. မ့မ့ၢ်တခီ အိၣ်ဒၣ်အသနၢၣ်ကိးသနၢၣ်ဒဲးလီၤ. အဃိန့ၣ် ပစံးဘျုးခိၣ်နၢ်သ့ၣ်တဖၣ် ဒီးတဂီၤညါပစံးဘျုးဘၣ် ပိာ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတဂီၤညါအံၤ စံးထီၣ်ပတြၢၤကစၢ်ယွၤန့ၣ်လီၤ. တနံၤညါအံၤ ပဃ့ကညးခဲကၢၢ် လၢပိာ်မုၣ်မုၢ်နံၤန့ၣ် ပတံၤစတဲပၢ် ဝဲဒၣ်ကဘါထုကဖၣ် ဒီးဆၢဂ့ၤဘၣ်ပိာ်မုၣ်သ့ၣ်တဖၣ်လၢအချုးန့ၢ်ဒၣ်ပိာ်မုၣ်မုၢ်နံၤ, ဒီးအဝဲသ့ၣ်ဒုးအိၣ်ဒီးတၢ်တိာ်အါမး, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, ယွၤအတၢ်တိာ်ကလၢထီၣ်ပှဲၤထီၣ်လၢ ပိာ်မုၣ်သ့ၣ်တဖၣ်လၢကစၢ်ယွၤတ့လီၤအီၤန့ၣ် မ့ၢ်တၢ်တခါစ့ၢ်ကီးလၢပတံၤကဆၢဂ့ၤဘါထုကဖၣ်အီၤ, ဒီးပစံးဘျုးကစၢ်ယွၤဒိၣ်မး လၢပအိၣ်ဒီး ခရံာ်တၢ်အိၣ်ဖှိၣ်ကိးဖုဒဲးအခဲအံၤန့ၣ် ပမ့ၢ်ကွၢ်လၢခွါယဲၢ်အလီၢ်ဒီးပိာ်မုၣ်သ့ၣ်တဖၣ်အါလီၤ. တၢ်ဘါအလီၢ်ဒီးပိာ်မုၣ်သ့ၣ်တဖၣ်အါလီၤ. လၢတၢ်မၤသကိးတၢ်ဒီးပိာ်မုၣ်သ့ၣ်တဖၣ်အါလီၤ. အဃိန့ၣ် တနံၤညါအံၤပစံးဘျုးဘၣ်အဝဲသ့ၣ်တဖၣ် ပကြၢးမၤစဲဃဲး အဝဲသ့ၣ်အမုၢ်နံၤလၢကစၢ်ယွၤ ဟ့ၣ်လီၤပှၤလၢပိာ်မုၣ်သ့ၣ်တဖၣ်အဃိန့ၣ် မ့ၢ်သ့ပကြၢးဒိၣ်မးလၤကပီၤစံးကတိၤဒိၣ်တၢ်အီၤ ဘၣ်ဆၣ်တနံၤညါအံၤဒ်အဝဲသ့ၣ်တဖၣ် ကွၢ်လၢမုၢ်ဆါခီတၢ်ဘူၣ်တၢ်ဘါလီၤဘၣ်လီၤ. ဒီးပကသ့ၣ်နီၣ်ဘါထုကဖၣ် ဒီပုၢ်ဝဲၢ်ခွါစ့လွဲအပၢ်လၢမ့ၢ်ပတံၤစၢ်သ့, အဝဲဒၣ် ကစၢ်ယွၤကအိၣ်ဒီးတၢ်တိာ်တမံၤမံၤလၢအဂီၢ်လီၤ. အဟဲဖဲယံာ်ဖဲတခါန့ၣ် ဖးဒိၣ်ကံဒီးမၤဂ့ၤတနံၤန့ၣ် စ့ၢ်ကီးလၢတၢ်ဆါဟံၣ် ကလဲၤဖးဝဲဒၣ် အဝဲဒၣ်ဒ်သိးအအံၣ်ကျိၤ, အဃိန့ၣ် ပသ့ၣ်နီၣ်ဘါထုကဖၣ်လၢအဂီၢ်, ပှၤဆိကမိၣ် ကလဲၤလီၤ ကလဲၤလီၤ ဘၣ်ဆၣ်ကစၢ်ယွၤပာ်မူအီၤ, အဃိန့ၣ် ကစၢ်ကအိၣ်ဒီးတၢ်တိာ်တခါခါလၢအထံအဂီၢ်စ့ၢ်ကီးလၢကကဲထီၣ်တၢ်အုၣ်သးအဂီၢ်ဧါန့ၣ်, တနံၤညါအံၤဝဲဒ်ပနာ်ဒ်န့ၣ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်လၢပတံၤစၢ်အဂီၢ်, ဒီးပတံၤသရၣ်ဒဲမိဒံ သ့ၣ်နီၣ်ဘါထုကဖၣ်လၢအဂီၢ်, အဝဲဒ်ဘၣ် dressing ပူၤလီၢ်ဒံး စးထီၣ်ဒ်တလါခံတလါဒ်ကယံာ်ဒံး, သ့ၣ်နီၣ်ဘါထုကဖၣ်လၢအဂီၢ် ဒီးမါဒီးဖိမုၣ်လၢအံးထွဲကွၢ်ထွဲအီၤ ဒီးပစံးဘျုးကစၢ်ယွၤဒိၣ်မးလၢပဖိမုၣ်ဖီဘိၣ်ဝါ, အဝဲဒၣ်စံးလီၤလၢတၢ်ဆါဟံၣ်လံ, ပှ့ၤကွံာ်ထွံၣ်အံၣ်အီၤခီဖျိ လၢလဲၤဟးဘၣ်လၢကရၢၢ်ပူၤအဃိသတးန့ၣ်, တနံၤအံၤမၤကဒံစံးလီၤတၢ်ဆါဟံၣ်လံ, ပစံးဘျုးက့ၤကစၢ်ယွၤ, ဒီးတကးဒံးဘၣ် ပစံးဘျုးကစၢ်လၢ ညါသရၣ်မုၣ်ဆၣ်လါမုၢ် ဒီးပသရၣ်မုၣ်ဒါ တံၤသရၣ်သးဒံသ့ၣ်တဖၣ် ညါတဘိသ့ၣ်တဖၣ် ဟဲက့ၤတုၤဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်ယွၤ, ဒီးပညါဖီဘျုးသ့မိၢ် အဝဲဒၣ်ဖျီဘၣ်အဖိခွါဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်ယွၤ, ဒီးတကးဒံးဘၣ် တနံၤညါအံၤပအိၣ်ဒီးမိၢ် ပိာ်မုၣ်သ့ၣ်တဖၣ်အမုၢ်နံၤန့ၣ် ဝဲပှၤန့ၣ် ပကီၢ်ဆှၢလီၤန့ၢ်ပှၤ သရၣ်မုၣ်ဆၣ်လါမုၢ်, အဝဲသ့ၣ် တနံၤညါအံၤကမၤသကိးတၢ်, သရၣ်မုၣ်ဆၣ်လါမုၢ်အီၤန့ၣ် တဲသးဘၣ်ဟးအဃိသတးန့ၣ် မၢတ့ၢ်သရၣ်မုၣ်ဖီဘိၣ်ဝါ, ဒီးသရၣ်မုၣ်ဖီဘိၣ်ဝါကမၤသကိးတၢ်တကးဒံးဘၣ် ပိာ်မုၣ်ကရၢခိၣ်န့ၣ် တဲဒၣ်ပကီၢ်နဲၣ်ရွဲၣ်သကဲအိၣ်သကိးပှၤအဃိ ပကမၢဆှၢတၢ်ဘါ ဒီးမၤ အဂ့ၢ်ဒ်လဲၣ်, ပိာ်မုၣ်အမုၢ်နံၤန့ၣ် ပိာ်ခွါသ့ၣ်တဖၣ် ကြၢးဆှၢကီးတၢ်ဘါစ့ၢ်ကီးလီၤ. အဃိန့ၣ်မ့ၢ်တၢ်သးခုလီၤ. ခီမဆါကဲပသရၣ်ဟူဆၢ က့ၤခီအံၤနီၤပှၤလၢကစၢ်ကကျါဃုာ်ဒီး ပခၢၣ်စးသ့ၣ်တဖၣ်ကမၤသကိးတၢ်န့ၣ်လီၤ. ဂီၤခီပှၤလၢကအုၣ်အသးမ့ၢ်ဝဲဒၣ် သရၣ်ဒိၣ် Williamson အမါ လၢမ့ၢ်ဝဲဒၣ် သရၣ်မုၣ် ပသံၣ်စ့ အဝဲဒၣ်ကအုၣ်အသးဂီၢ် ဘၣ်ဟဲလၢပဲနၢၣ်ကိညါ အဃိန့ၣ် ပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒီးတကးဒံးဘၣ် ပအိၣ်စ့ၢ်ကီးဒီး ဟါခီလီၤတၢ်ဘူၣ်တၢ်ဘါ လၢကျဲးစၢးကရၢကတီၢ် ဒီးသရၣ်မုၣ်သးမ့ထူ လၢက့ၤခီအံၤနီၤကစၢ်အကလုၢ်ကထါ ဟါခီ 6 နၣ်ရံၣ် Bible study ဒ်အိၣ်ဝဲဒၣ်လၢတံၤဒဲဟံၣ် လၢအဝဲဒၣ် တနံၤအံၤပၢ်သ့ၣ်တဖၣ်ကလဲၤမၤလၢကစၢ်အကလုၢ်ကထါလီၤ. 28 သီ ပအိၣ်ဒီး CMF ဒီး Water Hope အဝဲသ့ၣ်တဖၣ်ကဟဲအိၣ်သကိးဒၣ်ဖိလံၤလၢဘၣ်သုးလီၢ်သုးကျဲသ့ၣ်တဖၣ် အဝဲပတၢ်ဒ်ကမ့ၢ်ဝဲဒၣ် ဟါခီ 5 နၣ်ရံၣ်တုၤလၢ 7 နၣ်ရံၣ် လၢမုၢ်ခံနံၤ 28 သီနံၤန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တကးဒံးဘၣ် ဒီပုၢ်ဘၣ်သ့ၣ်ညါစ့ၢ်ကီး လါတလါညါအံၤမ့ၢ်ဒၣ်လါလၢလီၢ်ခံကတၢၢ်တနွံအဃိန့ၣ် အိၣ်ဒီးတၢ်သ့ၣ်နီၣ်ဘူၣ်စီဆှံ လၢမုၢ်ဆါခီတၢ်ဘါဝံၤန့ၣ်လီၤ. တကးဒံးဘၣ်မ့ၢ်စ့ၢ်ကီးလါလၢအလါအဃိန့ၣ် မုၢ်ယဲၢ်နံၤ 31 သီ အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ် ရ့လိာ်သးဒီးကစၢ်ယွၤလၢ 31 သီအနံၤန့ၣ်လီၤ. ဒီးပတံၤဒ့ဝဲဒၣ်ကသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တၢ်လၢအလိၤသ့ၣ်တဖၣ် ဝဲဒၣ်ကဘါထုကဖၣ်, ဒီးပစံးဘျုးလၢဒိၣ်ခရံာ်တၢ်အိၣ်ဖှိၣ်လၢ တနံၤအံၤမၤသကိးတၢ်ဒီးပှၤလီၤဆီဒၣ်တၢ် သရၣ်မုၣ်စၢၤစၢၤဖီ ယဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလီၤ. သ့ၣ်နီၣ်ဘါထုကဖၣ်စ့ၢ်ကီး ခဲကတနွံ အခီစံၣ်အံၤန့ၣ် ပအိၣ်ဒီးပဖိပလံၤလၢမၤလိ ukulele, မၤလိ violin, မၤလိ speaking class သ့ၣ်တဖၣ် အဝဲသ့ၣ်ကအိၣ်ဒီးတၢ်ပျၢ်ကၠိန့ၣ်လီၤ. အဃိန့ၣ် အကၠိကက့ၤထီၣ်လီၤအဃိန့ၣ် ပဝဲသ့ၣ်တဖၣ်ပပျၢ်န့ၢ်အီၤ အဝဲသ့ၣ်အတၢ်ဘၣ်လိဘၣ်ဒီးသ့ၣ်တဖၣ်ခဲလၢာ်ခဲဆ့လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်လၢအဖိဆံးသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ဒုးတၢ်ယၤ ဒူသဝီလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်ဒီး သ့ၣ်နီၣ်ဘါထုကဖၣ် တ့သ့ၣ်ညါဝဲဒၣ်န့ၣ်လီၤ. ခဲအံၤ ပဝဲသ့ၣ်တဖၣ် တနံၤအံၤပဆၢဂ့ၤဘၣ်ပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်သ့ၣ်တဖၣ်ကိးဒ်နီၢ်ဂၤဒဲး သ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤလၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး စ့ၢ်ကီး သ့ၣ်နီၣ်ဘါထုကဖၣ်ဆၢဂ့ၤအီၤလၢတၢ်ထုကဖၣ်န့ၣ်တက့ၢ်. ပတံၤဘါထုကဖၣ်မ့ၢ်တလၢာ်ဘၣ်ဆၣ် ခီဖျိလၢပတၢ်ပာ်ဖှိၣ်ဘါထုကဖၣ်သကိးလၢတၢ်သးတဖျၢၣ်ဃီအဃိန့ၣ် ယနာ်လၢကမ့ၢ်တၢ်လုၢ်ဒိၣ်မုၢ်စီဆှံလၢထီၣ်ဘးဆူကစၢ်အအိၣ်န့ၣ်လီၤ. ပကအၢၣ်လီၤသကိး ပ motto ဝံၤဒီး ပကသးတၢ်ထုကဖၣ်တၢ်သးဝံၣ် ဝံၤဒီး ပတံၤစတဲပၢ် ဝဲဒၣ်ကဆှၢပှၤလၢတၢ်ထုကဖၣ် ပကဆီၣ်ထွဲလၢ ကစၢ်ခရံာ်တၢ်ထုကဖၣ်အစု နၢ်ပသးခုကျ့ထီၣ်မဲာ် ဒီးယကဆိၣ်ဂ့ၤပလၢ်က့ၤတၢ်န့ၣ်လီၤ. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နုာ်တီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၢ် ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ် ပဃ့ဘါထုကဖၣ်. မူဝဲလီၤထူလီၤယိာ် သ့တၢ်လ့တၢ်ဒိၣ်တၢ်ထီကတၢၢ်ပၢ်သးဘိစီဆှံယွၤလၢမူခိၣ်, ပစံးဘျုးဘၣ်ယဲလၢဒိၣ်လီၤမး, ပကွၢ်ကဒါက့ၤပတၢ်မူအဂဲၤဒီးတနံၤညါ, နံၣ်မသိးလၢပလဲၤခီဖျိအီၤ, ခီဖျိလၢနမ့ၢ်ကစၢ်ဒၣ်လၢအဲၣ်ပှၤအံးလီၤကွၢ်လီၤပၢဆှၢကွံာ်ပယၢ်ပှၤ, နဒုးလဲၤခီဖျိပှၤမနုၤမသိး, ဒီးတနံၤညါတၢ်လဲၤခီဖျိ ပလဲၤခီဖျိဘၣ် ဂ့ၤဂ့ၤဘၣ်, အဃိဒီးပစံးဘျုးနၤလီၤ. မုၢ်တဂီၤညါအံၤစ့ၢ်ကီး ပစံးဘျုးဘၣ်ယွၤကစၢ်လၢ နဒုးချုးန့ၢ်ဒုးပှၤနမုၢ်နံၤစီဆှံဒီးခဲကနံၣ်အံၤလၢဂီၤတသၢတၢ်ဘူၣ်သကိးဘါသကိး ပအဲၣ်တုၤဘၣ်ဒံး လၢနတၢ်လုၢ်ဟံၣ်အဃိ, ဒီးပဘူၣ်ထီၣ်ဘါထီၣ်ဘၣ်ဒံးနၤအဃိဒီးပစံးဘျုးနၤဒိၣ်မးန့ၣ်လီၤ. ပပၢ်သးဘိစီဆှံယွၤလၢမူခိၣ်, တၢ်ဆိကတၢၢ်ပစံးဘျုးဘၣ်ယွၤ, ဒီးပစံးဘျုးဘၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်ဃ့ထီၣ်ကိးထီၣ်တၢ်အထံၣ်အဘီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ယသ့ၣ်ညါလီၤလၢယမ့ၢ်ဒၣ်ပှၤဂံၢ်စၢ်ဘါစၢ် တၢ်တိၢ်န့ၢ်ဖံးဃာ်တလၢတပှဲၤဘၣ်. အဃိ အဆိဘျၣ်ကပာ်ကွံာ်န့ၢ်ဘၣ်ယတၢ်ဂံၢ်စၢ်ဘါစၢ်, တၢ်လၢယကဘၣ်ဃ့ထီၣ်ကိးထီၣ်တထံၣ်တဘီလၢ်လၢ် မ့ၢ်တလၢတပှဲၤဘၣ်ဆၣ်သနာ်က့ဒီး, မ်နကသူၣ်ကညီၤသးကညီၤမၤလၢမၤပှဲၤန့ၢ်ဘၣ်စ့ၢ်ကီးယၤတက့ၢ်. ပပၢ်သးဘိစီဆှံယွၤလၢမူခိၣ်, တၢ်ဆိကတၢၢ်ပသးအိၣ်ဃ့ဒီးလၢ ပမိၢ်ပမိၢ်သ့ၣ်တဖၣ်အဂီၢ်န့ၣ်လီၤ. ပထံၣ်ဘၣ်လၢဆၢကတီၢ်မုၢ်မဆါတနံၤညါအံၤ, ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအလဲၤလၢညါအဂီၢ်ဒီး ပစံးဘျုးစံးဖှိၣ်ဘၣ်အီၤဒိၣ်နီၢ်မး လၢတၢ်မူတၢ်လဲၤကဒီးတၢ်ခါဆူညါကစၢ်, နကဆိၣ်ဂ့ၤဆိၣ်ဝါအီၤ, နကစုဆှံစုနဲၣ်ကဲအီၤ ဒီးနကပျဲန့ၢ်ဘၣ်နသးမုၢ်စီဆှံအလၢပှဲၤလၢအပူၤတဂၤဒီး ကိးနံၤကိးလါ ဒ်အမ့ၢ်ပှၤလၢအလဲၤတ့ၢ်လံတၢ်လၢညါအသိးဒီး ပဆၢဂ့ၤဆၢဝါဘၣ်အီၤတၢ်မူတၢ်လဲၤခီဖျိခါဆူညါ ကမ့ၢ်ဒၣ်ဝဲပှၤသ့ၣ်တဖၣ်လၢကဲထီၣ်လိၤထီၣ်ထီလၢပှၤအါဒံအါဂၤအဂီၢ် ကသ့ကန့ၢ်ဒၣ်ဝဲအဂီၢ်န့ၣ် မ့ၢ်ပတၢ်သ့ၣ်နီၣ်ဆိၣ်ဂ့ၤထုကဖၣ်စ့ၢ်ကီး လၢပမုၢ်ကိးဒံကိးနီၢ်ဒဲးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိစီဆှံယွၤဧၢ, ပသးအိၣ်ဃ့စ့ၢ်ကီးတၢ်လၢ ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ကိးဒံကိးနီၢ်ဒဲးအဂီၢ်စ့ၢ်ကီးန့ၣ်လီၤ. တနီၤနီၤ ကဘၣ်လဲၤတုၤဝဲဒၣ်လၢတၢ်ဆါဟံၣ် ဒီးတုၤမ့ၢ်တုၤလၢတၢ်ဆါဟံၣ်ဒီး ကထံၣ်န့ၢ်ဒၣ်ဝဲကသံၣ်ဖီၣ်သီဖီၣ်လၢအဘၣ်လိာ်ဖိးဒ့ဒၣ်ဝဲတၢ်ဆူးတၢ်ဆါ, ဒီးကဘျိးက့ၤဘျါက့ၤဒၣ်ဝဲလၢအဆိအချ့ကသ့ကန့ၢ်ဒၣ်ဝဲန့ၣ် ကစၢ်ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤတနီၤအိၣ်စ့ၢ်ကီးဒီး အတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢတၢ်ဆါဟံၣ် ဘၣ်ဆၣ်သနာ်က့ခီဖျိလၢကစၢ်တၢ်အံးတၢ်ကွၢ်ကတၢၢ် တၢ်တိစၢၤမၤစၢၤအဃိဒီး တနီၤဟဲက့ၤတုၤဘၣ်လၢဟံၣ်လၢဃီ ပှဲၤဒီးတၢ်သူၣ်ခုသးခု ဒီးဟံၣ်ဖိဃီဖိအဃိဒီး ပဆၢဂ့ၤဆၢဝါဘၣ် တၢ်မူတၢ်လဲၤကဒီးခါဆူညါတၢ်လၢအကွၢ်ဆၢၣ်မဲာ်ဝဲ တူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ကစၢ်ဧၢ ဒုးအိၣ်မူအီၤဒ်တၢ်ဘၣ်န့ၣ် သးကသ့ဒၣ်ဝဲန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးတက့ၢ်. ဒ်န့ၣ်အသိးပသ့ၣ်နီၣ်ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသရၣ် ဒဲမတံန့ၣ်လီၤ. အဝဲဘၣ်တဘျီဘၣ်ကွၢ်ဆၢၣ်မဲာ်ဘၣ်တၢ်ဘၣ်ဒိဘၣ်ထံး ဒီးခဲကနံၣ်ဟဲက့ၤလီၤဘၣ်လၢဟံၣ်လၢဃီလံ အဃိန့ၣ် တၢ်ပူၤလီၢ်ပူၤကျဲလၢအဘၣ်ကွၢ်တၢ်ဖိမါကဘၣ်အံးထွဲကွၢ်ထွဲအီၤဒီး ကစၢ်ဧၢဟ့ၣ်ဘၣ်စ့ၢ်ကီး နီၢ်ခိတၢ်ဂံၢ်တၢ်ဘါတၢ်ဆိၣ်ဂ့ၤ အဝဲအိၣ်ဒီးမူဒါဖးဒိၣ်တခါလၢ ကဘၣ်မၤတၢ်သးခုကစီၣ်တၢ်ဖံးတၢ်မၤ တၢ်မၤလီၢ်စ့ၢ်ကီးန့ၣ်လီၤ. ကစၢ်ဧၢ အံးလီၤကွၢ်လီၤ ဆိၣ်ဂ့ၤဆိၣ်ဝါအီၤ မၤဘျါက့ၤအပူၤလီၢ်ပူၤကျဲသ့ၣ်တဖၣ် လၢအဆိအချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပပၢ်သးဘိစီဆှံယွၤလၢမူခိၣ် ပသ့ၣ်နီၣ် ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသရၣ် သရၣ်မုၣ်လၢအအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် ပစံးဘျုးစံးဖှိၣ်ဘၣ်နၤလၢ အဝဲတၢ်လဲၤတၢ်က့ၤဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးဘၣ် ပှၤလၢအလဲၤတၢ်က့ၤတၢ်သ့ၣ် ဒိၣ်နီၢ်မးစ့ၢ်ကီးန့ၣ်လီၤ. ပပၢ်သးဘိစီဆှံယွၤလၢမူခိၣ်ဧၢ, တၢ်လၢပဃ့ထီၣ်ကိးထီၣ်တၢ်သ့ၣ်တဖၣ် ပသ့ၣ်ညါလီၤ. သရၣ်ပာ်ဖျါထီၣ်ဝဲအဂ့ၢ်အဘီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တိၢ်နီၣ်ဖံးဃာ်တလၢာ်တဆ့ဘၣ်. တၢ်လၢပဃ့ထီၣ်ကိးထီၣ်လၢအအိၣ်လီၤတဲာ်တဖၣ်န့ၣ် ကစၢ်ဧၢ သူၣ်ကညီၤသးကညီၤပှၤ မၤလၢမၤပှဲၤန့ၢ်ဘၣ်တၢ်လၢအအိၣ်လီၤတဲာ်သ့ၣ်တဖၣ် ဒ်သိးပဝဲတဂၤဘၣ်တဂၤ ပကဒိးန့ၢ်ဘၣ်က့ၤဝဲ တၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤလၢပပူၤ ကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤဘၣ် ပှၤတဂၤဒီးကိးဒံကိးနီၢ်ဒဲးတက့ၢ်. ပဃ့ထီၣ်တၢ်လၢနၤလီၤ. ပကွၢ်လီၤသးပမ့ၢ်တၢ် ပှၤဂံၢ်စၢ်ဘါစၢ်လၢနခီၣ်ထံးမဲာ်ညါလီၤ. ပတၢ်ဃ့ထီၣ်ကိးထီၣ် မ့ၢ်တလၢတပှဲၤဘၣ်ဆၣ်သနာ်က့ဒီး သူၣ်ကညီၤသးကညီၤ မၤလၢမၤပှဲၤန့ၢ်ဘၣ်ပှၤဒ်တၢ်ဘၣ်နသးတၢ်န့ၣ်အသိးန့ၣ်တက့ၢ်. ဘျါဘၣ်ပတၢ်ဂံၢ်စၢ်ဘါစၢ်ဒီး တူၢ်လိာ်ဒိကနၣ်ပတၢ်ဃ့သ့ၣ်တဖၣ်န့ၣ်တက့ၢ်. လၢနစိနကမီၤ ပဃ့ထီၣ်တၢ်လၢနၤဒီး ပစံးဘျုးက့ၤနၤလီၤ. တၢ်ဒိၣ်တၢ်ထီကတၢၢ် ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိးလၢတနံၤအံၤတနံၤအံၤန့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလၢပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတဘီန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. သုလၢပသးခုကထီၣ် လၢနပတၢ်မၤစၢၤဝဲ ပတၢ်ဂ့ၢ်လီၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, ဒီးတၢ်ဃူတၢ်ဖိးလၢဒုးလၢဒုးပှဲၤဒၣ်ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢတနံၤညါအံၤ ပအိၣ်လၢကစၢ်အမဲာ်ညါ, ဒီးဘူၣ်ထီၣ်ဘါထီၣ်ဒိးပၢဒိးဆှၢအးလီၤသးဒီးနၢ်ဟူဘၣ်ကစၢ်အကလုၢ်ကထါလၢခရံာ်အပူၤအံၤန့ၣ်, ဒီးခရံာ်ကအိၣ်လၢပဝဲသ့ၣ်ကိးဂၤဒဲးပူၤဒီးပၢတၢ်, ပၢတၢ်, ဒီးအဒိၣ်ကတၢၢ်လီၤဆီဒၣ်တၢ်လၢပိာ်မုၣ်သ့ၣ်တဖၣ်အမုၢ်နံၤ, ပိာ်မုၣ်ပိာ်မၢၤအမုၢ်နံၤအံၤန့ၣ်, ယွၤကဆိၣ်ဂ့ၤဘၣ်မိၢ်သ့ၣ်တဖၣ်, ပိာ်မုၣ်သးစၢ်, ပိာ်မုၣ်သးပှၢ်, ဖံသ့ၣ်တဖၣ်ဃုာ်ဒီးဖိဆံးသ့ၣ်တဖၣ်ကိးဂၤဒဲး, လၢကဘၣ်ဆိၣ်ဂ့ၤဆိၣ်ဝါ, သးခုဘၣ်လၢအိၣ်ဒီးဒူၣ်ဖိထၢဖိ, သးခုဘၣ်လၢအိၣ်ဒီးဟံၣ်ဖိဃီဖိ, သးခုဘၣ်လၢအိၣ်ဘၣ်ဒီးပှၤကလုာ်, အဒိၣ်ကတၢၢ်တနံၤညါအံၤ, ပိာ်မုၣ်တနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဃံးတၢ်စ့ၤ လၢတၢ်ဆါအီၣ်အတီၤသ့ၣ်တဖၣ်, တနီၤလၢသူၣ်က့သးပှၢ်အတီၤလၢပှၤအံးထွဲကွၢ်ထွဲအီၤတအိၣ်သ့ၣ်တဖၣ်, တနီၤလၢကဘၣ်ကိးမိၢ်ပၢ်တအိၣ်သ့ၣ်တဖၣ်စ့ၢ်ကီး, ယွၤအတၢ်ဆိၣ်ဂ့ၤကလီၤဘၣ်လၢပိာ်မုၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်ကစၢ်ယွၤ လၢအိၣ်လၢကစၢ်အမဲာ်ညါ, လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဒူၣ်ဖိထၢဖိလၢချုးန့ၢ်နံၤသးခု, ဃုာ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်လၢမၤသကိးတၢ်လၢတနံၤညါအံၤ, သရၣ်မုၣ်စၢစၢဖီလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဃုာ်ဒီးသရၣ်မုၣ်သံစ့လၢ 7 နၣ်ရံၣ်တၢ်ဘါ ဃုာ်ဒီးတၢ်အုၣ်သး, တၢ်ဟဲ, တၢ်ဟ့ၣ်ထီၣ်ခဲလၢာ်ယွၤမၤတၢ်ခီဖျိလၢအီၤ, မုၢ်ဆါခီတၢ်ဘါ ပအိၣ်ဒီးခၢၣ်စးသ့ၣ်တဖၣ် ဒီးပကီၢ်နဲၣ်ရွဲၣ်သဃဲၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးပိာ်မုၣ်ပိာ်မၢၤသ့ၣ်တဖၣ်တၢ်ဟ့ၣ်ထီၣ်, ဟါခီဆံးအံၤ ပအိၣ်ဒီးသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဃုာ်ဒီးတနံၤညါအံၤပၢ်သ့ၣ်တဖၣ်တၢ်မၤလိလံာ်စီဆှံလၢဟါခီ 6 နၣ်ရံၣ်ဆၢကတီၢ် ဒီးတနံၤညါအံၤကစၢ်ဖိမုၣ်ဖိခွါလၢ တနံၤညါအံၤတီၤလီၤကဒံကလၢကစၢ်အမဲာ်ညါကိးဒံနီၢ်ဂၤဒဲးလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်, ဘၣ်ဆူးဘၣ်ဆါ ကိးဒံနီၢ်ဂၤဒဲးအလိၤ, ဒီးပဝဲပှၤကလုာ်အလိၤ ခရံာ်တၢ်အိၣ်ဖှိၣ်တဖု ဃုာ်ဒီးပှၤမၤသကိးတၢ်ကိးဂၤဒဲးအလိၤ, တၢ်မူလၢအပၢၢ်ဒံးထံပျ့ၤဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်လီၤဆီဒၣ်တၢ်ပိာ်မုၣ်သ့ၣ်တဖၣ် ထူထူတီတီ, ကထံၣ်လီၤက့ၤသးလၢ 7 နၣ်ရံၣ်တၢ်ဘူၣ်တၢ်ဘါလၢတၢ်အုၣ်သးအဆၢကတီၢ်ကိးဂၤဒဲးန့ၣ်တက့ၢ်. ဆၢဂ့ၤဘၣ်ဖံဖု